ကဲ ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ဝၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုဒီး ပဟဲတူၢ်လိာ်ကဒါဒီးပသးလံနီၤ. တဟါအံၤဒုဒီး ကဟဲတဲပၠးနဲၣ်ကဒါဒီးလၢမိၤဆိတဖျၢၣ်နီၤ. ဒီးမိၤဆိတဖျၢၣ်ဒုဒီး အဝဲမံၤဝဲဒၣ်လၢမိၤဆိဖးကစၢၢ်နီၤ. ဒီးမိၤဆိဖးကစၢၢ်တဂၤ အတၢ်လဲၤခီဖျိန့ၣ်ဒုဒီး အိၣ်ပာ်ဝဲဒၣ်လီၤအဂ့ၢ်ကျိၤအဃိန့ၣ်ဒုဒီး ကဟဲတဲပၠးနဲၣ်ဝဲဒၣ်ဒီပုၢ်ဝဲၢ်မုၢ်ဂၢ်ဖါတံၢ် ဝၤဒိကနၣ်တၢ်ဖိသ့ၣ်တဖၣ်လၢမိၤဆိဖးကစၢၢ်အဂ့ၢ်အကျိၤနီၤ. အဃိန့ၣ်ဒုဒီး မိၤဆိဖးကစၢၢ်အဂ့ၢ်အကျိၤန့ၣ်ဒုဒီး ပဒိကနၣ်သကိးစ့ၢ်ကီးနီၣ်ဂံၢ် 1 တကူၣ်နီၤ. အဝဲကလဲၤသးကမၤသးဒ်လဲၣ်န့ၣ်ဒုနီၤ. ခဲဒုဒီး ပကလဲၤဝဲဒၣ်လၢမိၤဆိဖးကစၢၢ်နီၣ်ဂံၢ် 1 တကူၣ်အံၤနီၤ. တၢ်တဲဝဲဒၣ်ဒုလၢညါလၢပျၢၤနီၤ, သဝီဖိဝဲဒၣ်တဖျၢၣ်နီၤ. သဝီဖိတဖျၢၣ်န့ၣ် အပူၤန့ၣ်တခီဒီး အိၣ်ဝဲဒၣ်လီၤပှၤဒီဖိမိၢ်ဒီဖိပၢ်သၢဂၤနီၤ. ဒီးပှၤဒီဖိမိၢ်ဒီဖိပၢ်သၢဂၤဒုဒီး မ့မ့ၢ်အမိၢ်အပၢ်ခံဂၤန့ၣ်ဒု အဝဲလုၢ်လီၤအီၣ်ဝဲဒၣ်သးသမူလၢတၢ်ဖဲးအီၣ်သံၣ်ဖဲးအီၣ်ဃုာ် ကျီဆါအီၣ်ဝဲဒၣ်ဘီၣ်န့ၣ်သုနီၤ. ဒီးဖဲန့ၣ်ဆၢကတီၢ်န့ၣ်ဒုဒီး မ့မ့ၢ်လၢအဖိခွါဖးကစၢၢ်တခီဒုဒီး အဝဲနီၢ်ဆံးဒံးယ့ၢ်လီၤ. ဘၣ်မနုၤအဃိလဲၣ် အမိၢ်အပၢ်န့ၣ်ဒုဒီး လဲၤဝဲဒၣ်လၢသံၣ်လၢဃုာ်န့ၣ်ဒုဒီး ပှၤဟးပုၢ်အီၤအဆၢကတီၢ်ဒံးလီၤနီၤ. ဒီးအဝဲသ့ၣ်ဒီမိၢ်ဝၤခံဂၤန့ၣ်ဒုဒီး မ့ၢ်လဲၤဃုအီၣ်ဃးအီၣ်တကးဒံးဘၣ်န့ၣ် မ့ၢ်လဲၤကျီဆါအီၣ်ဝဲဘီၣ်လဲၤလၢသံၣ်လဲၤလၢဃုာ်န့ၣ်ဒုဒီး ပှၤဘၣ်လဲၤပုၢ်ဝဲဒၣ်ဖးကစၢၢ်ထီဘိလီၤနီၤ. ဒီးယံာ်ထီၣ်ယံာ်ထီၣ်လီၤဒုဒီး အတၢ်န့ၣ်ဒုဒီး လုၢ်အီၣ်ဝဲဒၣ်ဖးကစၢၢ်ဖိအံၤဒုဒီး အနံၣ်အလါယံာ်တဘျီဒုဒီး ဖးကစၢၢ်ဖိသနာ်က့ ကအိးထီၣ်ညီဝဲဖဲ 5 နံၣ် 6 နံၣ်တခွ့ၣ်တခွီၣ်န့ၣ်ယ့ၢ်လီၤနီၤ. တုၤမ့ၢ်လၢဖးကစၢၢ်န့ၣ်ဒုဒီး အိၣ်ဝဲတုၤလၢ 5 နံၣ် 6 နံၣ်ဘျီဒု ဖဲလီၤဒုဒီး အဝဲတနီၣ်အိၣ်ကၠိအိၣ်ဖၠါဘၣ် စံၣ်ပိာ်ဝဲဒၣ်အမိၢ်ပၢ်ခံထီဘိလီၤ. ဒီးပှၤမ့ၢ်ဝံထီၣ်ကုန့ၣ်ဘၣ်လီၤ, မ့ၢ်ထံၣ်န့ၣ်ဒုဒီး အဝဲစံၣ်ပိာ်ဝဲဒၣ်အမိၢ်ပၢ်ခံထီဘိလီၤနီၤ. ဒီးအမိၢ်ပၢ်သနာ်က့န့ၣ်ဒုဒီး အဝဲဒုလဲၤဝဲဒၣ်လၢဃုာ်မ့ၢ်ဂ့ၤ, လဲၤကျီဆါဝဲဒၣ်ဘီၣ်မ့ၢ်ဂ့ၤန့ၣ်ဒု ဖးကစၢၢ်ဖိန့ၣ်ဒုဒီး စံၣ်ပိာ်ဝဲဒၣ်ပှၤခံကိးမုၢ်နံၤဒဲးယ့ၢ်လီၤနီၤ. အတၢ်န့ၣ်ဒုဒီး မ့မ့ၢ်လၢဖးကစၢၢ်ဖိန့ၣ်ဒီး စံၣ်ပၠးဝဲဒၣ်အမိၢ်ပၢ်ခံယံာ်ထီၣ်ယံာ်ထီၣ်တဘျီဒု ပှၤ အတၢ်န့ၣ်ဒုဒီး တၢ်တဘျီန့ၣ်ဒု အဝဲလဲၤဝဲဒၣ်လၢပှၢ်ပူၤန့ၣ်သုနီၤ, အမိၢ်လဲၤဃုဘီၣ်ဆါဝဲဘီၣ်ဆၢကတီၢ်န့ၣ် အဝဲဟးဝဲဒၣ်ဒ်သိးတၢ်ကပိာ်တၢ်ကပၤလီၤဒု အဝဲထံၣ်ဝဲဒၣ်လၢထိၣ်ဖိလံၣ်ဖိသ့ၣ်ကိးမး ကၠံကၠံကၠွါတဘျီဒု ဖဲလီၤဒုဒီး အဝဲဆိကမိၣ်ထီၣ်ဝဲ တၢ်လၢမိၤဆိန့ၣ်ဒုဒီး အဝဲဒုကဘၣ်ဟးဃုအီၣ်ဝဲဒၣ်ထိၣ်ဖိလံၣ်ဖိတၢ်မံၤလီၤနီၤ. အဃိန့ၣ်ဒု သးသနာ်က့န့ၣ်ဒု သးဘၣ်သးကဲမိၤဆိယ့ၢ်လီၤနီၤ, အဝဲဆိကမိၣ်ထီၣ်ဝဲဒၣ်တဂၤလီၤ. ခဲခါအံၤဆၢကတီၢ်ဒုဒီး သးနီၢ်ဆံးဒံးနီၤ, ဒီးဖဲလီၤဒုဒီး အဝဲပာ်လီၤသးလီၤ. တုၤမ့ၢ်လၢယမ့ၢ်နီၢ်ဒိၣ်ထီၣ်မး အဝဲဒုထိၣ်ဖိလံၣ်ဖိကျါဒီး ပှၢ်သ့ၣ်တဖၣ်လၢအၢသီန့ၣ်ဒီး ယကဟးမၤခုၣ်လီၤ, ယကဟးဃုခးအီၣ်ယမိၢ်ယပၢ်ထိၣ်ဖိလံၣ်ဖိသ့ၣ်တဖၣ်လီၤနီၤ. ပှၢ်ဖဲလီၤဒုဒီး မ့မ့ၢ်မိၤဆိဖးကစၢၢ်န့ၣ်ဒု အဝဲတၢ်ပာ်လီၤသးအိၣ်လၢနီၢ်ဆံးဆံးခါန့ၣ်လံနီၤ. သနာ်က့န့ၣ်ဒုဒီး အဝဲထံၣ်ဝဲထိၣ်ဖိလံၣ်ဖိန့ၣ်ဒုဒီး တၢ်တတီၤနီၤသ့ၣ်မနၤ ဒီးထိၣ်ဖိလံၣ်ဖိကိးမး ကၠံကၠံကၠွါကၠွါအဆၢကတီၢ်န့ၣ်ဒုဒီး ဖဲလီၤဒုဒီး အဝဲဒုကဃုခးဝဲဒီးတၢ်တပာ်နီတမံၤဒီး အတၢ်တပာ်နီတမံၤမံၤဟဲလီၤဒုဒီး ဖဲလီၤဒုဒီး အဝဲလူၤရ့ဝဲဒၣ်သ့ၣ်ဒ့, လူၤရ့ဝဲဒၣ်သ့ၣ်ဒ့ အတၢ်ယိာ်ထီၣ်အတၢ်တဘၣ်ဝဲဒၣ် သ့ၣ်ဒ့သ့ၣ်ညါတၢ်လီၤ. ထိၣ်ဖိတကျါန့ၣ် သနာ်က့ဘၣ်လီၤဒု ကအိၣ်ဘူးကီးက့ယ့ၢ်လီၤနီၤ. ဒီးဖဲလီၤဒုဒီး မ့မ့ၢ်ဖးကစၢၢ်တခီဒု အဝဲထံၣ်ဝဲထိၣ်ဖိလံၣ်ဖိန့ၣ် အဝဲဟးရ့ဝဲဒီးသ့ၣ်ဒ့ ဟးကွံာ်ဝဲဒီးလၢာ်လီၤနီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု တၢ်တဘျီန့ၣ်ဒု အဝဲသးအိၣ်ဝဲဒၣ်ဒ်သိး တၢ်ဃုအီၣ်ဃးအီၣ်ဝဲဒၣ် ဘၣ်ဃးထိၣ်ဖိလံၣ်ဖိတၢ်မံၤလၢ်န့ၣ်သုနီၤ. တဘျီဒု ဖဲလီၤဒု အမိၢ်ဒု အပၢ်ခံဂၤန့ၣ်နီၤ အဝဲဃုဘီၣ်ဝဲဒၣ်ဘီၣ်န့ၣ်လီၤဒု အဝဲလူၤကိးဝဲဒၣ်အဖိခွါဖးကစၢၢ်လံနီၤ. ကိးဒၣ်ဝ့ၢ်ဖိခွါ ဝ့ၢ်ဖးကစၢၢ်, ဝ့ၢ်ဖိခွါ ဝ့ၢ်ဖးကစၢၢ်, ကဲမုၢ်ဟါလံပကက့ၤလီၤ. ပှၢ်ဖဲလီၤဒုဒီး မ့မ့ၢ်အဖိခွါဖးကစၢၢ်တခီဒီး အဝဲဒုနၢ်ဟူဝဲဒၣ်အမိၢ်ပၢ်ကိးက့ၤအီၤလီၤဒုဒီး အဝဲက့ၤဃီစံၣ်လီၤဒု သနာ်က့န့ၣ်ဒုဒီး အဝဲတတဲဖျါဝဲဒၣ်အမိၢ်ပၢ်လၢအသူၣ်အိၣ်သးအိၣ်ဝဲဒၣ်ဘၣ်ဃးတၢ်ဃုအီၣ်ခးအီၣ်တၢ်သ့ၣ်တဖၣ်န့ၣ်ဒံးဘၣ်. အိၣ်ဝဲဒၣ်လၢအသးဝဲလီၤ. တုၤမ့ၢ်လၢက့ၤတုၤတဟါန့ၣ်လီၤဒု ဖဲလီၤဒုဒီး အမိၢ်ပၢ်ခံဂၤန့ၣ်ဒု အဝဲချီထီၣ်ဝဲဒၣ်ဘီၣ်န့ၣ်နီၤ. ချီထီၣ်ဝဲဘီၣ်လီၤဒုဒီး အတၢ်န့ၣ်ဒု ဆၢကတီၢ်ဘၣ်လၢပှၤဟဲပှ့ၤအီၣ်လီၤဒုဒီး အဝဲဆါဝဲယ့ၢ်လီၤနီၤ. မ့မ့ၢ်လၢအဖိခွါဖးကစၢၢ်ဒု တၢ်တနၤန့ၣ်ဒု တီၤထီၣ်စုလၢအခိၣ်ဒီန့ၣ်, တဘျီဒုးဒီးဆိကမိၣ်ဒၣ် ထိၣ်ဖိလံၣ်ဖိသ့ၣ်တဖၣ်ဒုး ယမ့ၢ်လဲၤဃုခးက့ၤယမိၢ်ယပၢ်ဒီး ယမိၢ်ယပၢ်ဒီး ကအီၣ်ဘၣ်ကသူဝံၣ်ကသူဘဲလီၤ. အဃိန့ၣ်ဒုးဒီး ကဘၣ်လဲၤဃုခးက့ၤယမိၢ်ယပၢ်လီၤ. တကးဒံးဘၣ်န့ၣ်ဒီး ယမ့ၢ်နီၢ်ဒိၣ်အီၤဒုး ယကမၤဒ်သိး ကဲဘၣ်မိၢ်ဆိလီၤနၤ, အဝဲဆိကမိၣ်လီၤသးဃဲလီၤ. ဒီးဖဲလီၤဒုးဒီး အဝဲဒုးတီၣ်ထီၣ်စုန့ၣ်ဒီး ဆိကမိၣ်ဆိကမိၣ်လီၤတၢ်န့ၣ် မံဘၣ်ညီသးယလီၤနၤ. တုၤမ့ၢ်လၢမံဘၣ်သးလီၤဒုး ဖဲလီၤဒုးဒီး တၢ်တဂီၤန့ၣ်ဒုး အဝဲဒုးတဲဝဲဒၣ်အမိၢ်အပၢ်န့ၣ်ယလီၤနီၤ, တဲဒၣ်အမိၢ်ပၢ်ဧၢ တဲဝဲ, ဒီးသုမ့ၢ်လဲၤလၢသုသ့ၣ်သုဃုာ်ဒီးသုလဲၤလီၤ, တနံၤညါဒုး သးတလဲၤပိာ်လီၤသုခံဘၣ်နၤ. ပှၤဖဲလီၤဒုးဒီး အမိၢ်အပၢ်ခံဂၤဒုး လီၤကမၢကမၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ဖးကစၢၢ်န့ၣ်ဒုး ဟးပှၢ်မုၢ်ဂၤတမုၢ်ဂၤ လၢအမိၢ်ပၢ်ဝံထီၣ်ကုဘၣ်န့ၣ် အဝဲတလိၣ်ထံၣ်ဘၣ်, လၢထံၣ်ဘၣ်န့ၣ် အဝဲစံၣ်လီၤလၢပှၤမဲာ်ညါတဘျီဃီဒီး တၢ်တဘျီန့ၣ်ဒုး အဝဲမၢဝဲဒၣ်အမိၢ်အပၢ်ခံဂၤန့ၣ် လဲၤလၢအဝဲတလဲၤလီၤဘၣ်န့ၣ်သုနီၤ. ပှၤဖဲလီၤဒုးဒီး အမိၢ်အပၢ်ခံဂၤန့ၣ် ကွၢ်လီၤသးမ့ၢ်လီၤဒုး တဲဒၣ်ဖုပှၢ်ဒီး တနဖိခွါတဂၤ တၢ်တဂီၤညါရၤလဲၣ်တဲဝဲ, ကိးဘျီကိးဘျီ တလိၣ်ကွဲအီၤဒီး လဲၤစံၣ်ဆိပမဲာ်ညါဒီးတဲ တၢ်တဘျီညါအံၤဒီးတဲဝဲ, အဝဲတဲအီၤဒၣ်ရၤလဲၣ်တဲဝဲ, ဘၣ်ဒီးဒုး လဲၤဝဲကိးမုၢ်နံၤကိးမုၢ်ဂီၤလီၤဒုး တၢ်ကဘျဲဘၣ်အီၤက့လီၤနီၤ. ပှၤဒီမိၢ်ဝၤခံဂၤန့ၣ်ဒုးဒီး အဝဲဒုး တဲလီၤသးဝံၤလီၤဒုးဒီး အဝဲသ့ၣ်ဝံထီၣ်ဝဲကုဃ့ၢ်လီၤဒုးဒီး လဲၤဃုစၢ်က့ၤဝဲဒၣ်လၢအဃုာ်န့ၣ်သုနီၤ. မ့မ့ၢ်လၢဖးကစၢၢ်တခီဒုး အိၣ်တ့ၢ်လၢဟံၣ်န့ၣ်ဒုး တၢ်တနံၤန့ၣ်ဒုး ပှၤ လဲၤကျီန့ၢ်သ့ၣ်ဒ့န့ၣ် လဲၤကျီန့ၢ်သ့ၣ်လီၤဒုး ဟဲက့ၤမၤချံကွၢ်နၤဧၢ. အဝဲဒုးကျီ ကျီဝံၤလီၤဘံထီၣ်ကီၢ်ပၤ ကျီ ကျီ ဘံထီၣ်ကီၢ်ပၤ ပှၤတၢ်န့ၣ်တဂ့ၤဘၣ် ကျီထီၣ်သီခိၣ်ဒီး ပှၤအတၢ်န့ၣ်ဒုး တၢ်တနံၤန့ၣ်ဒုး ဖဲအဝဲကျီဘံကျီဘံဝဲဒၣ်အချံကွၢ်တိၢ်န့ၣ်ဒုး အတၢ်န့ၣ်ဒုး မုၢ်ဘၣ်ညီန့ၢ်အီၤက့လီၤနၤ. မုၢ်ဘၣ်တဘျီဒုး ဖဲလီၤဒုးဒီး အမိၢ်ပၢ်ဟဲက့ၤလီၤဒုး အမိၢ်ပၢ်ကိးဝဲဒၣ်ဖးကစၢၢ် ဒီးနဝံအီထံဝံအီနိပာ်ဝံၤလံဧါ. အါ မိၢ် တဝံအီထံဝံအီနိတချုးဘၣ် တဲဝဲ တၢ်တနံၤညါယကျီပသ့ဒီး ယချံကွၢ်တခိၣ်ဒီးတဲ ကလိၤလိၤကဲန့ၣ်န့ၣ်တဲဝဲ, ယဘၣ်ကျီမးဒီတနံၤကျၢၤတဲဝဲ. ခါခါအံၤမးန့ၣ် အဝံၤလၢသီလီၤမိၢ်ဧၢ. ပှၤဖဲလီၤဒုးဒီး အမိၢ်ဒုးတဲလီၤခိၣ်ထံပာ်ဒီး ဖးကစၢၢ်ဧၢ, နအိၣ်လၢဟံၣ်ဒီးယဆိကမိၣ် နကဖီအီၣ်ပာ်မ့ၢ်ဝံအီၣ်ပာ်ထံ ဒီးနတၢ်အံၤဒီးနတမၤပာ်တၢ်နီတမံၤမံၤမးလဲၣ် ဖးကစၢၢ်ဧၢ, နကၢၢ်ရၤလဲၣ်. အါ တဲဒၣ်မိၢ်တဲ တလိၣ်ကိၢ်ဘၣ်တဲဝဲ, ခါအံၤဒုးဒီး သးကျီဘၣ်ခံချံကွၢ်ဒီး သးကလဲၤဃုခးယသုထိၣ်သုလံနၤ. ဒီးဖဲလီၤဒုးဒီး မ့မ့ၢ်အပၢ်တခီဒီး တၢ်တဲဝဲဒၣ်အမါန့ၣ် ဒီးမုၢ်ဘှၢ်ဒီး တဘျီညါဒီး ဖိခွါဖးကစၢၢ်တဂၤဒီး အဝဲသူၣ်စဲသးစဲဒီးလၢတၢ်ဃုအီၣ်ခးအီၣ်တၢ်ဒီးတဲ ဒီးဖဲလီၤဒုးဒီး အမါသနာ်က့တၢ်တဲအီၤ တသ့ၣ်ညါဘၣ်, နဖိခွါဖးကစၢၢ်ဂၤအံၤ လၢဘၣ်သးဃုအီၣ်န့ၣ် ဃုအီၣ်ဒၣ်ဝဲ. ပှၤဖဲလီၤဒုးဒီး အတၢ်န့ၣ်ဒုး မၤဒီးလၢခံတနံၤလီၤဒုး ဖးကစၢၢ်န့ၣ်ဒုး ဝံထီၣ်ဝဲဒၣ်လီၤအချံကွၢ်န့ၣ်နီၤ, ဝံထီၣ်လီၤအချံကွၢ်လီၤ အလီၤလၢချံလီၤဒုးဒီး အဝဲဒုးလဲၤဝဲဒၣ်လၢပှၢ်ပူၤလီၤ. ပှၢ်တပိာ်လီၤအမိၢ်ပၢ်ခံဘၣ် လဲၤက့ၤတဂၤလီၤနၤ. လဲၤလီၤဒုးလဲၤဃုခးဝဲဒၣ်ထိၣ်ဖိလံၣ်ဖိန့ၣ်နီၤ, ဃုခးအီၣ်ဃုခးလီၤဒီး အတၢ်န့ၣ်န့ၣ်ညီတဘ့ၣ်ခံဘ့ၣ်ယလီၤနၤ. ပှၢ်တုၤဆၢကတီၢ်လၢအဝဲဟဲက့ၤလီၤဒီး မုၢ်ဘၣ်လီၤဒုး တဘျီဒုးဒီး ဖဲလီၤဒုးဒီး အဝဲဟဲက့ၤသူၣ်ဖှံသးဖှံမးနီၤ, တၢ်ဖိသၣ်ဒီး ဖိသၣ်လီၤဒုးဒီး အဝဲမ့ၢ်န့ၢ်ထိၣ်တဘ့ၣ်ဘ့ၣ်သူၣ်ခုသးခုဝဲန့ၣ်နီၤ, ပှၢ်ဟဲက့ၤလီၤဒုး ဘၣ်သးကွၢ်ပၠးန့ၢ်ဝဲဒၣ်အမိၢ်ပၢ်န့ၣ်, အဝဲကိးဝဲဒၣ်ဝ့ၢ်မိၢ်ဝ့ၢ်ပၢ် လီၤဒီး ဖဲလီၤဒုး အမိၢ်ပၢ်တခီဒီး ကွၢ်ဒီးဖးကစၢၢ်လဲၤဟးဟဲက့ၤလံမုၢ်နၤ. ဒီးဖဲလီၤဒုး အမိၢ်ပၢ်ကိးဆၢဝဲန့ၣ်နီၤ, အမိၢ်ပၢ်တဲအီၤဒီး ဘၣ်လဲၣ်ဖးကစၢၢ်, အတဲဒၣ်အမိၢ်ပၢ်တဲဝဲ တနံၤညါသးလဲၤလၢပှၢ်သးလဲၤဃုခးအီၣ်ထိၣ်ဖိလံၣ်ဖိတဲ တၢ်တၢ်န့ၣ်မးတဘ့ၣ်ခံဘ့ၣ်ယမုၢ်နၤ. လီၤဒုးဒီး ဖဲလီၤဒုးဒီး အမိၢ်ပၢ်တခီဒီး အတၢ်တဲဝဲန့ၣ် ဒီးန့ၣ်ဒီးန့ၣ်ဝဲန့ၣ် ဖးကစၢၢ်တဲ, ဒီးအကျိၤအကျဲဒီး ဘၣ်သးကွၢ်ပၠးန့ၢ်အမိၢ် ဘၣ်ဒ်သိးအမိၢ်ကပကြၢးန့ၢ်အသုနီၤ, သနာ်က့န့ၣ် အမိၢ်န့ၣ်တနီၣ်ပကြၢးဘၣ်. အမိၢ်တဲယၤလီၤဒုးဒီး အဝဲတဲဟဲမိၢ်န့ၣ် ဒီးမိၢ်တဲ နတသးခုအီၤဒီး ယလဲၤဃုခးအီၣ်ထိၣ်န့ၢ်ဒီးတဲဝဲ. အမိၢ်တဲသးခုမးတဲ, တဲဒၣ်မိၢ်ဧၢတဲ, တဘျီညါဒုးတဲ တလိၣ်လဲၤလီၤလၢပှၢ်ပူၤတဂ့ၤတဲဝဲ, တလိၣ်လဲၤဃုကဝဲၤအီၣ်ဒ့ၣ်တဃုကဝဲၤအီၣ်ညၣ်လီၤတဂ့ၤတဲ, အးလီၤလၢနဖိခွါစုပူၤန့ၣ် နဖိခွါကမၤဃုအီၣ်ယနၤပြးလီၤဒီး ပှၢ်ဖဲလီၤဒုးဒီး မ့မ့ၢ်အမိၢ်တခီဒီး တၢ်တဲဖးကစၢၢ်နတဲဂ့ၤနတဲဝါဖဲကြၢးနၤ, အမိၢ်တဲ ယတတဲဂ့ၤတဲဝါဘၣ်တဲ, နခိးကွၢ်ကွၢ်လၢနဖိခွါဒိၣ်ထီၣ်န့ၣ် နကနၣ်ဃုဘၣ်ဝဲအပရၢပစၢၢ်လၢအဂ့ၤလီၤနၤ. လီၤဒုးဒီးအမိၢ်န့ၣ်တတဲအါတဲကၢ်ယဲဘၣ်နၤ, ဒီးအမိၢ်န့ၣ်ထဲးန့ၢ်ဝဲဒၣ်ထိၣ်ဆူၣ်လီၤဒုး ဖဲလီၤဒုးဒီး ဖီထီၣ်န့ၢ်ဝဲဒၣ်အဖိခွါန့ၣ် ဒီးဖိမိၢ်ဒီးဖိပၢ်သၢဂၤန့ၣ်ဒုးဒီး အီၣ်သကိးဝဲဒၣ်မ့ၤန့ၣ်နီၤ. ပှၢ်ဖဲလီၤဒုးဒီး အတၢ်န့ၣ်ယံာ်ထီၣ်ယံာ်လီၤဒုး ဖးကစၢၢ်န့ၣ်ဒုးဒီး အဝဲဒုးသးစဲဝဲဒၣ်လၢအဝဲဟးဝဲဒၣ်ပှၢ်ပူၤလံတဘျီဒီး ဟးဝဲဒၣ်ပှၢ်ပူၤလီၤဒီး ဖဲလီၤဒုးဒီး အဝဲဟးဃုဝဲဒၣ်သမူသကိးန့ၣ် သမူသကိးဒုး အါဒံအါဂၤလီၤဒုးဒီး အတၢ်ကတဲအီၤယၤသနီၤ, မၤလၢချံကွၢ်ဒုးတကဲထီၣ်ဘၣ်, ဘ ဘၣ်မနုၤအဃိလဲၣ် တၢ်လၢချ့ကွၢ်အီၤဒုးန့ၣ် ဒ်သိးခးအီၣ်ဝဲဒၣ် တၢ်ဟိတၢ်ဃီန့ၣ် တသံဘၣ်နီၤ. ဒီးပကမၤဝဲဒၣ်လၢဒ်သိးချံပျၢ်န့ၣ်သုနီၤ. ပှၢ်ဖဲလီၤဒုးဒီး မ့မ့ၢ်လၢ ဖးကစၢၢ်တခီဒီး အဝဲတဲအချံပျၢ်န့ၣ် တဲပှၤဘၣ်ကျီယဲလဲၣ်နၤ. ပှၢ်ဖဲလီၤဒုးဒီး အဝဲဒုး ဟးရ့ဝဲဒၣ်တမူတကိးလီၤဒုး အတမူတကိးတနီၤနီၤ တၢ်တဲအီၤ အါ ယပၢ်န့ၣ်လၢညါဟးဃုခးအီၣ်ဒၣ်န့ၣ် အဝဲကျီဝဲဒၣ်ချံပျၢ်ဒ်အံၤဒ်နုၤသုနီၤ. ပှၢ်ဖဲလီၤဒုးဒီး ဖးကစၢၢ်သနာ်က့ဒုး တၢ်သးစဲဝဲ သးစဲလီၤဒုးဒီး ဖဲလီၤဒုးဒီး အဝဲဒုး မၢဝဲဒၣ်တမူတကိးလၢန့ၣ် က့ၤကးဝဲဒၣ် ပှၤပၢ်န့ၣ်နီၤ. ပှၤပၢ်ပှၤဖါတံၢ်န့ၣ် မ့ၢ်ချံပျၢ်န့ၣ် ပှၤကျီယဲလဲၣ်န့ၣ်. ပှၢ်တဘျီဒုးဒီး ဖဲလီၤဒုးဒီး အတမူတကိးလၢန့ၣ် သုအတၢ်အဲၣ်အီၤယဲနၤ. တၢ်အဲၣ်လီၤဒီး အတၢ်က့ၤကးန့ၢ်အီၤလီၤဒီး ဖဲလီၤဒုးဒီး ပှၤဟဲကျီပၠးန့ၢ်အီၤ ပှၤမၤပၠးန့ၢ်အီၤ. ပှၢ်ဖဲလီၤဒုးဒီး ဖးကစၢၢ်ဒုးကျီထီၣ်ဝဲဒၣ်ချံပျၢ်ဒီနံၤန့ၣ်နီၤ. ကျီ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  ပှၢ်ကလိလိ အဝဲကွၢ်ဝဲကဂ့ၤတခိၣ်ခိၣ်န့ၣ် တၢ်တဲအပိန့ၣ် ကျီဝဲထီၣ်ဘးညိဝဲဒၣ်သၢနံၤမးနီၤ. ကျီဝဲထီၣ်ဘးဝဲဒၣ်သၢနံၤမးလီၤဒုးဒီး တၢ်န့ၣ်ဒုးကွၢ်ဝဲဂ့ၤတခိၣ်လီၤနၤ. ကွၢ်ဝဲဂ့ၤတခိၣ်န့ၣ်ဒုး ဖဲလီၤဒုးဒီး ဖးကစၢၢ်ဒုးကျီဝဲဒီးချံဒီးပျၢ်ဝံၤလီၤဒုး ပှၢ်အဝဲဟဲက့ၤကွၢ်ပၠးန့ၢ်ဒီးအမိၢ်လံနၤ. တဲဒၣ်အမိၢ်ပၢ်ဧၢ တဲဝဲ, အံၤဒုးဒီးသးကျီချံပျၢ်တခိၣ်ဒီး သးကဟးလၢပှၢ်ပူၤအဂီၢ်လီၤ တဲဝဲ. မ့ၢ်သုကွၢ်စၢၤသးဂ့ၤကဧါနၤ. ပှၢ်ဖဲလီၤဒုးဒီး အမိၢ်အပၢ်တခီဒီး အတၢ်တဲအီၤ ဖးကစၢၢ်, နပျုၢ်ထီၣ်ကြီတဂ့ၤ လၢနကစၢ်ဘၣ်သးမၤန့ၣ်မၤ, ဒီးတဘျီညါဒီး နတလဲၤပိာ်ပခံလၢသ့ၣ်လၢဃၢၤဘၣ်, ပလဲၤဘီဆါအီၣ်ဘီၣ်ဒီး နတလဲၤပိာ်လီၤပခံဘၣ်, ဒီးနမ့ၢ်လဲၤပိာ်ပခံဒီး ပကမၢအီၣ်စုထံခီၣ်ထံးနၤဒီး တဘျီညါဒီး နလဲၤနကစၢ်ဒ့ကျီဒ့ကျါ, တဲဒၣ်အမိၢ်တဲဝဲ. ဒီးပဘၣ်လဲၤဝဲတဲဝဲ ခါဆူမဲာ်ညါန့ၣ် သုကအီၣ်ဘၣ်ကသူဝံၣ်ဟီၣ်ဘီၣ်ဆၢန့ၣ်တဲဝဲ, အဃိန့ၣ်ဒုး သးဝဲသးကျဲးစၢးတပှၢ်လီၤနၤ. ပှၢ်ဖဲလီၤဒုးဒီး အမိၢ်ဒုးတတဲဃုာ်တဲဂီၢ်လီၤက့ဘၣ်နၤ. မ့မ့ၢ်အပၢ်န့ၣ်ဒုးဒီး တၢ်တဲအပိာ်န့ၣ်ဒီး အဝဲသီၣ်သဲတမုာ်က့ဘၣ်နီၤ, ကွၢ်ဝဲဒၣ်ဘျးဘျးယလီၤနၤ. ဒီးဖဲလီၤဒုးဒီး ကနၣ်ဝဲဒၣ်ဖးကစၢၢ်မ့ၢ်တဲဒၣ်န့ၣ်ဒုးဒီး အပၢ်န့ၣ်ဒုးဒီး နံၤထီၣ်လၢတၢ်ကပၤမိၢ်လံယလီၤနၤ. ဒီးဖဲလီၤဒုးဒီး မ့မ့ၢ်လၢဖးကစၢၢ်န့ၣ်ဒုးဒီး အဝဲဒုး တဘျီန့ၣ်ဒုးဒီး တကနၣ်ဃုာ်လီၤဝဲဒၣ်အမိၢ်လၢအမိၢ်လဲၤလၢသ့ၣ်လၢဃၢၤန့ၣ်သုနီၤ, အဝဲတကနၣ်ဃုာ်လီၤဝဲဘၣ်စ့စ့လီၤ. အမိၢ်လဲၤဘီဝဲဒၣ်ဘီၣ်ဖိမနၤဖိ လဲၤဘီဆါဘီၣ်ဖိန့ၣ်ဒုးဒီး အဝဲတကနၣ်ဃုာ်လီၤဘၣ် တပိာ်လီၤပှၤခံလီၤဘၣ်တဘျီန့ၣ်ဒုး, ပှၢ်ပှၤလဲၤကိးသနာ်က့န့ၣ်ဒုးဒီး ဖးကစၢၢ်တလဲၤလီၤဘၣ်နၤ. ပှၢ်ဖဲလီၤဒုးဒီး အပၢ်တခီဒီး တၢ်တဘျီန့ၣ်ဒုး အပၢ်တဲအီၤညီမး ဖိခွါ ဒီးအံၤဒုးဒီး လဲၤစုလၢဃုာ်မး, ဘၣ်မနုၤအဃိလဲၣ် ပကမၢအီၣ်စုထံခီၣ်ထံးဒ်သိးဖီစုပမ့ၤပထံဖဲမုၢ်ဆါခီအဂီၢ်န့ၣ်, တဲဒၣ်အမိၢ်ပၢ်တဲ တၢ်လဲၤတမုာ်လီၤဘၣ် တဲဝဲလၢသ့ၣ်လၢဃုာ်တဲဝဲ, တၢ်ကဟးဃုခးအီၣ်တၢ်လီၤနီၤ. တဘျီန့ၣ်ဒီး အဝဲဝံထီၣ်ဝဲဒၣ်လီၤ ချံအပျၢ်လီၤဒုးဒီး အဝဲလဲၤဝဲဒၣ်ကစၢ်ဒ့ကျီဒ့ကျါန့ၣ်, လဲၤဝဲဒၣ်ဒ့ကျီဒ့ကျါလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး လဲၤဃုခးဝဲဒၣ်လၢပှၢ်ပူၤန့ၣ်နီၤ. လဲၤဃုခးဝဲတၢ်လၢပှၢ်ပူၤလီၤဒုးဒီး ဖဲလီၤဒုးဒီး အဝဲဒုးအတၢ်န့ၢ်နၤ, အတၢ်န့ၢ်ဒ်သိးလံၣ်ဖိဃဲဖိန့ၣ် တဘျီဒုး အဝဲဟဲက့ၤဝဲဒၣ်န့ၣ်မုၢ်ဟါလီၤ. ဟဲက့ၤလီၤဒုးဒီး ဖဲလီၤဒုးဒီး အမိၢ်အပၢ်သနာ်က့ လဲၤလၢသ့ၣ်လဲၤလၢဃုာ်ဒီး တဘျီတခီၣ်ဟဲက့ၤ တဘျီန့ၣ်ဒုး အတၢ်န့ၣ်ဒုး ဟဲက့ၤဆၢကတီၢ်ဒီး ဘူးကဒဲးသီနၤ. ပှၢ်ဖဲလီၤဒုးဒီး အမိၢ်အပၢ်န့ၣ်ဒုး အပၢ်တခီဒီး အတၢ်တဲဝဲဒၣ် ဖးကစၢၢ်န့ၣ်နီၤ, တဲဒၣ်ဖိခွါဖးကစၢၢ် ဒီးနဲနမၤနတၢ်တကွဲးဒုးတဲဝဲ လံဒီးပလဲၤတၢ်ဖံးတၢ်မၤ ပလီၤဘှံးပလီၤတီၤ ပဟဲက့ၤတုၤလၢဟံၣ်လၢဃီဒီး နကမၤအီၣ်ပာ်ကွၢ်မၤတၢ်လၢဟံၣ်ပူၤဃီပူၤမး. ဒီးဖဲလီၤဒုးဒီး အဝဲတဲဒၣ်အပၢ်န့ၣ် ပၢ်ဧၢ တဲဝဲ, ဒီးသးသနာ်က့သးတအိၣ်လၢဟံၣ်တချုးယဘၣ် တဲဝဲ. ပှၢ်ဖဲလီၤဒုး အမိၢ်ဒုးတၢ်ဝဲပှၤမုၢ်ဘှၢ်မၠိအ့ၣ်အါက့နီၤ. အဝဲတဲဝဲဒၣ်ဖိခွါ, ဖးကစၢၢ်တဲဝဲ, နအိၣ်လၢဟံၣ်လၢဃီတချုး နဖံးမၤမနုၤလဲၣ်, နလဲၤနက့ၤဖဲလဲၣ်. ပှၢ်ဖဲလီၤဒုးဒီး အဝဲတဲဒၣ် ဒီးမိၢ်တဲ, နတထံၣ်ယၤ တဲဝဲ, လၢယလဲၤဃုခးယသုလံၣ်ဖိဃဲဖိန့ၣ်, အံၤတဲ သုအီၣ်တဝံၣ်အီၤနၤ. ပှၢ်ဖဲလီၤဒုးဒီး မ့မ့ၢ်အမိၢ်တခီဒီး အတၢ်တဲအီၤ, အီၣ်န့ၣ်အီၣ်ဝံၤသနာ်က့န့ၣ်ဒုးဒီး ဟဲက့ၤလၢဟံၣ်ဒီး မ့ၢ်တမံပာ်ထံတအိၣ်ပာ်ဘၣ်အဃိန့ၣ်ဒီး နဲနအိၣ်ဒီး ဟဲက့ၤဝံၤအီၣ်ကွၢ်ထံဖီပာ်ကွၢ်မၤမ့ၢ်မး, လၢပလဲၤတၢ်ဖံးတၢ်မၤ ပလီၤဘှံးပလီၤတီၤမးဒီး ပဟဲက့ၤတုၤ ပကအိၣ်ဘှံးအိၣ်သါ ပဟဲက့ၤတုၤ ပအိၣ်ဘှံးပအိၣ်သါတချုး, ဒီးပဘၣ်ဖီအီၣ်တ့ၤအီၣ်ဝံအီထံဝံအီနိဒ်သိးပှၤမုၣ်ကနီၤဖိထီဘိန့ၣ်ဒုးဒီး ပမၤတကဲတကီယဘၣ်. ပှၢ်ဖဲလီၤဒုးဒီး ဖးကစၢၢ်န့ၣ်ဒုးဒီး အဝဲတဲဒၣ်မိၢ်အါ ကိၢ်တဂ့ၤ မ့ၢ်ယဲန့ၣ်တခီဒုး သးကလဲၤဝံအီၣ်စုနထံနၤ. ပှၢ်ဖဲလီၤဒုး အဝဲဝံထီၣ်ဝဲဒၣ်ထံတၢၢ်န့ၣ်, ဝံထီၣ်ထံတၢၢ်လီၤ လဲၤဒ့အီၣ်စုအမိၢ်ထံန့ၣ်သုနီၤ. ဖဲလီၤဒုးဒီး အဝဲဒုးမၤဝဲဒၣ်ဒ်န့ၣ်လီၤ. မ့မ့ၢ်အမိၢ်တခီဒုးဒီး အတၢ်န့ၣ်ဒုးဒီး အဝဲဃိန့ၢ်ဝဲဒၣ် ဖးကစၢၢ်အလံၣ်တဒုန့ၣ်သုနီၤ, အလံၣ်အဃဲန့ၣ် ဃိဝဲဒၣ်ဝံၤလီၤဒီး ဖဲလီၤဒုး ဒီးလီၤဒုးဒီး ဖီဝဲဒၣ်န့ၣ်, ဒီးဖဲလီၤဒီဖိမိၢ်ဒီဖိပၢ်န့ၣ်ဒုးဒီး ပှၢ်တဘျီဒုး အီၣ်ဘၣ်ဂ့ၤဝဲဒၣ်ကသူဝံၤဒီးဘဲအီၤလံ. အတၢ်န့ၣ်ဒုးဒီး ယံာ်ထီၣ်ယံာ်ထီၣ် ဖးဂဲၤစၢၢ်ဖိန့ၣ် ဒိၣ်ထီၣ်ဝဲဒၣ်တစဲးတစဲးတဘျီဒီး တုၤမ့ၢ်ဒၣ်လၢဖိသၣ်ခွါဖိထီၣ်လံတဘျီဒုး, တုၤမ့ၢ်ဒၣ်လၢအဖိသၣ်ခွါဖိတဘျီဒုး ဖဲလီၤဒုးဒီး မ့မ့ၢ်ဖးဂဲၤစၢၢ်န့ၣ်ဒုးဒီး အဝဲတဲဝဲဒၣ်အမိၢ်အပၢ်န့ၣ်, တဲဒၣ်မိၢ်ပၢ်ဧၢ တဲဝဲအံၤဒုးဒီး တၢ်ကတဲသု, မ့ၢ်သုကနၣ်ကဘၣ်ယၤနၤ, ဒီးဖဲလီၤဒုးအမိၢ်အပၢ်တခီဒီး အတၢ်တဲဘၣ်န့ၣ် ဒီးဖးဂဲၤစၢၢ်နကတဲမနုၤလဲၣ်, တဲတထံၣ်, တၢ်ဒီဖိမိၢ်ဒီဖိပၢ်လၢန့ၣ်ဒုးဒီး မ့မ့ၢ်အမိၢ်အပၢ်န့ၣ်ဒုး တကိးဖိခွါလၢဖိခွါကကြီဘၣ်, ကိးဒုးကိးမးကိးတဘျီတခီလီၤ, အါတက့ၢ်လၢပှၤကိးဖးဂဲၤစၢၢ်ဖးဂဲၤစၢၢ်အံၤလီၤနီၤ. ဒီးဖဲလီၤဒုးဒီးဖးဂဲၤစၢၢ်န့ၣ်ဒုး တဲဝဲဒၣ်အမိၢ်ပၢ်န့ၣ် တဲဒၣ်အမိၢ်ပၢ်ဧၢ တဲဝဲ မ့ၢ်သ့န့ၣ်ဒုးဒီး သုတလိၣ်ဖဲးအီၣ်သံၣ်ဖဲးအီၣ်ဃုာ်ဘီၣ်ဆါအီၣ်ဘီၣ်လီၤတဂ့ၤမး တဲဝဲ, တၢ်ကဟးဃုအီၣ်တၢ်မံၤလၤလီၤဒုးဒီး တၢ်ကဟဲက့ၤကၠီဆါမ့ၢ်န့ၢ်တခီဒုးဒီး ပပှ့ၤအီၣ်ဂ့ၤလၢဘုလၢဟုန့ၣ်သုနီၤ. ပှၢ်ဖဲလီၤဒုးဒီး မိၢ်ပၢ်ဒုးကနၣ်ဝဲဒုး ဘၣ်နၢ်ယံမးနီၤ. ဘၣ်မနုၤအဃိလဲၣ် သနာ်က့တခီဒုးဒီး အဝဲဆိကမိၣ်ဝဲဒီး မ့ၢ်အကိးဖဲဖိလဲၤလဲၤဒုး ဘၣ်ယိၣ်ဝဲဒၣ်လၢအီၣ်ဝဲတလၢတလၢဘၣ်မးနီၤ. ဒီးဖဲလီၤဒုးဒီး အဝဲတဲဒၣ်ဖးဂဲၤစၢၢ်န့ၣ်, တဲဒၣ်ဖိခွါဖးဂဲၤစၢၢ်တဲဝဲ နတအဲၣ်မၢပဖဲးအီၣ်သံၣ်ဖဲးအီၣ်ဃုာ်ဘီၣ်ဆါအီၣ်ဘီၣ်လီၤန့ၣ် ပကခီအီၣ်ဖဲနကမၤအီၣ်န့ၣ်ဒုး မ့ၢ်ပအီၣ်ကလၢၤက့ၤဧါနၤ. မ့မ့ၢ်ဖးဂဲၤစၢၢ်တခီဒီး အတဲအမိၢ် တလၢၤဘၣ်မနုၤလဲၣ်, လၢၤလီၤတဲဝဲ, တလိၣ်ကိၢ်ဘၣ်တဲဝဲ, သုဖိခွါကမၤပၠးန့ၢ်သုပြးလီၤ. ပှၢ်ဖဲလီၤဒုးဒီး အမိၢ်ပၢ်တခီဒီးတဲဝဲဒၣ်န့ၣ်, အၢ တဲဒၣ် သနာ်က့ဒုး နၤအီၣ်နၤတဘူၣ်ဘၣ်, နမၤပြးသနာ်က့န့ၣ်ဒုး. ဒီးဖဲလီၤဒုးဒီးအမိၢ်ဒုး တဘျီဒုးဒီး အဝဲမၤဝံၤဝဲဒၣ်ဃုာ်တဘ့ၣ်န့ၣ်သုနီၤ, အမိၢ်ပၢ်န့ၣ် သနာ်က့ဖးဂဲၤစၢၢ်တလဲၤမၤစၢၤပှၤညီဘၣ်. ဒိအဖိသၣ်ခွါထီၣ်တစဲးသနာ်က့န့ၣ်ဒုး တလဲၤမၤစၢၤပှၤညီဘၣ်, တလဲၤကျ့ဘူးဝဲဒၣ်အမိၢ်ပၢ်ဃုာ်ဘၣ်. အမိၢ်ပၢ်လဲၤဘီၣ်ဆါဝဲဒၣ်ဘီၣ်သနာ်က့န့ၣ်ဒုးဒီး အဝဲဒုးဒီးတလဲၤဘၣ်နီၤ, တလဲၤဘၣ်လီၤဒုးဒီး တၢ်န့ၣ်ဒုးတုၤမ့ၢ်လၢအမိၢ်ပၢ်န့ၣ်ဒုးဒီး မၤအီၣ်ဝဲဒၣ်ဘုတၢ်တနံၣ်န့ၣ်ဝံၤလီၤဒုး တဘျီဒုးဒီး ဖဲလီၤဒုးဒီး အဝဲဆိကမိၣ်ဝဲဒၣ်န့ၣ်သုနီၤ, တၢ်ဖိခွါဖးဂဲၤစၢၢ်န့ၣ်ဒုးဒီး လဲၤဃုအီၣ်ဝဲဒၣ်တၢ်မံၤလၤန့ၣ်ဒုး တၢ်န့ၣ်ဟဲက့ၤကၠီဘၣ်ဝဲ ဒီးဆါဘၣ်ဝဲဒီးအစ့န့ၣ်ဒုးက့မးနီၤ. တကးဒံးဘၣ်န့ၣ်ဒုး အမိၢ်အပၢ်တခီဒုးဒီး အတၢ်န့ၣ်ဒုး ပှၢ်ထီၣ်ဝဲဒၣ်ဒီး စဲးဖိစဲးဖိယ့ၢ်လံအဃိန့ၣ်ဒုးဒီး ဖဲလီၤဒုး အဝဲသ့ၣ်ဒီမိၢ်ဝၤခံဂၤန့ၣ် တဲလီၤဝဲသးအံၤဒုးဒီး မ့ၢ်သ့န့ၣ်ဒုး ဘၣ်ဃးတၢ်ဖဲးအီၣ်သံၣ်ဖဲးအီၣ်ဃုာ်န့ၣ်ဒုး ဒ်သိးဖးဂဲၤစၢၢ်တအဲၣ်အသိးန့ၣ်ဒုး ပဖဲးအီၣ်သံၣ်ဖဲးအီၣ်ဃုာ်တမုာ်လၢၤဘၣ်. ပမၤဝံၤပဘုပဟုခါဝံၤလီၤဒုးဒီး ပဝံၤလီၤက့ၤလၢပဟံၣ်ပဃီဝံၤလီၤဒုး ပတမၤအီၣ်လီၤဃုာ်ဘၣ်နီၤ လၢခံတနံၣ်ဒုး သနာ်က့တခီဒီး ပကဘီၣ်ဆါအီၣ်က့ၤဝဲဒၣ်ဘီၣ်စဲးရဲၣ်စဲးရဲၣ်န့ၣ်သုနီၤ. ဒီးဖဲလီၤဒုးဒီး ဒီမိၢ်ဝၤခံဂၤတဲအီၤသးဒီး ကနၣ်ဒီးဘၣ်နၢ်ယံၤနၤ, ဒီးတကးဒံးဘၣ်န့ၣ်ဒုး ဖးဂဲၤစၢၢ်ဖိန့ၣ်ဒုးဒီး အဝဲဟးဝဲဒၣ်လၢပှၢ်လၢ်ကျါ ဟးဃုခးဝဲဒၣ်ထိၣ်ဖိလံၣ်ဖိလံၣ်ဖိဃဲဖိ ပဒဲဖိတၢ်ဖိတၢ်ညီအဂုၤအဂၤသ့ၣ်တဖၣ်န့ၣ်သုနီၤ. ဃုခးဝဲန့ၣ်ဒီး ဟဲက့ၤကၠီဝဲဒၣ်လၢဒူပူၤသဝီပူၤဒီး ဆါဝဲဒီးအတၢ်န့ၣ် တကျ့တဘးယံၤနၤ. တဘျီဒုး ဖဲလီၤဒုးဒီး တုၤမ့ၢ်လၢခံတနံၣ်ဘျီဒုး အမိၢ်အပၢ်ခံဂၤန့ၣ်ဒုး တဖဲးအီၣ်သံၣ်ဖဲးအီၣ်ဃုာ်လၢၤဘၣ်နၤ. တဖဲးအီၣ်သံၣ်ဖဲးအီၣ်ဃုာ်လၢၤဘၣ်လီၤဒုးဒီး အဝဲကျီဆါက့ၤဝဲဒၣ်ဘီၣ်န့ၣ်နီၤ. ကျီဆါက့ၤဝဲဒၣ်ဘီၣ်လီၤဒုး ဖဲလီၤဒုးဒီး မ့မ့ၢ်လၢဖးဂဲၤစၢၢ်န့ၣ်ဒုးဒီး အဝဲဃုခးအီၣ်က့ၤဝဲဒၣ်ယ့ၢ်လီၤ. အဝဲန့ၣ်လဲၤဝဲဒၣ်လၢပှၢ်ပူၤန့ၣ်ထီဘိလီၤနီၤ. လဲၤဝဲဒၣ်လၢပှၢ်ပူၤထီဘိတဘျီဒုး ဖဲလီၤဒုးဒီး အဝဲလူၤဃုခးအီၣ်ဝဲဒၣ် ဒ်သိးမ့ၢ်တိဝဲဒၣ်တၤဟိသ့ၣ်မနၤ ခးဝဲဒၣ်လၢချံၣ်န့ၣ်နၤ, ခိးခးဝဲဒၣ်လၢချံၣ်န့ၣ် မၤဝဲဒၣ်ဒ်န့ၣ်နီၤနီၤ. မၤဝဲဒၣ်ဒ်န့ၣ် ယံာ်ထီၣ်ယံာ်ထီၣ်ဒီးတဘျီဒုး ဖဲလီၤဒုးဒီး တၢ်တဲဝဲဒၣ်ဒုး တၢ်တဂီၤန့ၣ်သုနီၤ, လၢတဆိကမိၣ်အပူၤန့ၣ် အမိၢ်တဂၤန့ၣ်ဒုးဒီး အဝဲဝံထီၣ်ဝဲဒၣ်ကုလီၤဒုး အဝဲလဲၤဘီၣ်ဝဲဒၣ် ဘီၣ်န့ၣ် လဲၤဘီၣ်ဆါဝဲဒၣ်ဘီၣ်န့ၣ်, သနာ်က့န့ၣ်ဒုးဒီး အပၢ်တခီဒုးဒီး အဝဲဒုးအိၣ်ဝဲဒၣ်လၢဟံၣ်နီၤ တၢ်တနံၤန့ၣ်ဒုး, ဒီးအမိၢ်န့ၣ်ဒုးဒီး တၢ်ထီဘိန့ၣ်ဒုး အဝဲလဲၤဘီၣ်ဆါဝဲဘီၣ်န့ၣ်ဒုးဒီး တဘၣ်တၢ်နီတမံၤမံၤဒီး တုၤမ့ၢ်လၢတၢ်တဂီၤန့ၣ်ဒုးဒီး အဝဲဝံထီၣ်ဝဲဒၣ်အကုဖိဃ့ၢ်ဖိလီၤဒုး လီၤဃဲၤဖိလီၤဒုးဒီး အဝဲလဲၤဘီၣ်ဆါဝဲဒၣ်ဘီၣ်န့ၣ်, ဒုးလဲၤဝဲဒၣ်လၢသ့ၣ်ဝၣ်ခိၣ်တခိၣ်ခီၣ်ထံးလီၤဒုးဒီး အတၢ်န့ၣ်ဒုး လၢကဘီၣ်ထီၣ်ဝဲဒၣ်ဘီၣ်ဒီး ဂုၢ်တဘိန့ၣ်ဒုး ဂုၢ်အၢဂုၢ်သီသုနီၤ. တဘျီဒုးဒီး အဝဲဖျးဝဲဒၣ်ဖးဂဲၤစၢၢ်အမိၢ်လီၤဒုး ဖးဂဲၤစၢၢ်အမိၢ်န့ၣ်ဒုးဒီး တၢ်န့ၣ် ရ့လီၤသံဝဲဖဲဝၣ်ထူၣ်န့ၣ်အခီၣ်ထံးန့ၣ်နီၤ. ပှၢ်ဖဲလီၤဒုးဒီး တၢ်န့ၣ်တုၤလၢမုၢ်ဟါလီၤဒုး တဘျီဒုးဒီး ဖဲလီၤဒုးဒီး အဝဲဒုး ကွၢ်ဝဲဒၣ်အမိၢ်ဒုးတဟဲက့ၤဘၣ်နီၤ. အကစၢ်ဒုးလဲၤလၢပှၢ်ပူၤဒုးဟဲက့ၤလံနၤဧၢ. ဒီးအဝဲသံကွၢ်ဒၣ်အပၢ်န့ၣ် ပၢ်ဧၢ တဲဝဲ, ဒီးမိၢ်တဂၤဒီးလဲၤဘီၣ်ဆါဘီၣ်တနံၤညါဒီး တထံၣ်ပီၢ်ထီၣ်ပီၢ်လီၤဒံး တဲဝဲ, ဒီးတၢ်လဲၤတုၤဖဲလဲၣ်. ပှၢ်ဖဲလီၤဒုးဒီး အဝဲဒုး ကးပၢ်လီၤ အပၢ်တဲအီၤသ့ၣ်ညါဘၣ် ဖိခွါဒီးနမိၢ်တဂၤဒီးလဲၤလၢမုၢ်ဂီၤလံ တပီၢ်ထီၣ်ပီၢ်လီၤနီၤ တထံၣ်ထံၣ်ဒံးဘၣ်. မ့ၢ်အဘၣ်တမံၤမံၤတခီနၤ. ဒီးဖဲလီၤဒုးဒီး အဝဲသူၣ်ကိၢ်သးဂီၤန့ၢ်ဝဲဒၣ်လၢအမါဂီၢ်က့ၤ အဖိခွါဖးကစၢၢ်သနာ်က့န့ၣ်ဒုးဒီး အဝဲသးကိၢ်ဝဲဒၣ်လၢအမိၢ်ဂီၢ်က့ၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး မုၢ်ဒံးခ့ဒံးယီၤထီၣ်လီၤ. ပှၤဒံးခ့ဒံးယီၤသနာ်က့န့ၣ်ဒုးဒီး အမိၢ်န့ၣ်ဒုးတဟဲက့ၤဒံးဘၣ်နၤ. တဟဲက့ၤဘၣ်လီၤဒီး ဖဲလီၤဒုး ဖးကစၢၢ်န့ၣ် ဝံထီၣ်ဝဲဒၣ်လီၤချံဒီးပျၢ်န့ၣ်, ဝံထီၣ်ဝဲဒၣ်လီၤချံဒီးပျၢ်လီၤဒီး အဝဲလဲၤဝဲဒၣ်လၢညီနုၢ်န့ၣ် အမိၢ်လဲၤဘီၣ်ဆါဝဲဒၣ်ဘီၣ်ပှၢ်တပှၢ်န့ၣ်သုနီၤ. အဝဲလဲၤဝဲဒၣ်ယ့ၢ်လီၤတဘျီဒီး အဝဲလဲၤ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 လီၤဒီး ဖဲလီၤဒုး တုၤလၢပှၢ်ဝံၤလီၤဒီး အဝဲဃုကိးဝဲဒၣ်အမိၢ်န့ၣ်, ကိးဒၣ်ဝ့မိၢ်, ဝ့မိၢ်, ပှၢ်တနၢ်ဟူဝဲဒၣ်ပှၤကိးဆၢအီၤနီတဂၤဂၤဘၣ်. မုၢ်အီၤဒီးလီၤဒိၣ်ထီၣ်လံနီၤတဘျီဒီး, မုၢ်အီၤဒီးလီၤဒိၣ်ထီၣ်လၢတၢ်ခံးထီၣ်ကဲးကဲးလံတဘျီဒီး အဝဲလူၤဃုကိးဝဲဒၣ်အမိၢ်လဲၤကိးလီၤလၢပှၢ်န့ၣ်, လူၤဃုကိးဝဲဒၣ်အမိၢ်သနာ်က့န့ၣ်ဒုးဒီး ပှၤတကိးစံၣ်ကိးဆၢအီၤနီတဂၤဂၤဘၣ်. ပှၢ်ဖဲလီၤဒုးဒီး အဝဲသူၣ်ကိၢ်သးဂီၤယ့ၢ်လီၤနၤဧၢ. ပှၢ်ဖဲလီၤဒုးဒီး အဝဲဟးဃုဟးဃုဝဲဒၣ်အမိၢ်န့ၣ်ဖဲပှၢ်ပူၤန့ၣ်, ဟးဃုဟးဃုလီၤဒီး ဖဲလီၤဒုးဒီး အဝဲထံၣ်ဝဲဒၣ်လၢ ဝၣ်ထူၣ်ခီၣ်ထံးန့ၣ်ဒီး အမိၢ်န့ၣ်လီၤဃံၤသံဝဲန့ၣ်သုနီၤ. လီၤဃံၤသံတဘျီဒီး ဖဲလီၤဒုးဒီး အဝဲထံၣ်ဝဲဒၣ်လၢအခီၣ်န့ၣ်ဒုးဒီး ဒ်သိးဂုၢ်ဖျးအီၤန့ၣ်သု, ဂုၢ်အ့ၣ်အီၤန့ၣ်, တဘျီန့ၣ်ဒုးဒီး ဖဲလီၤဒုးဒီး မ့မ့ၢ်ဖးကစၢၢ်န့ၣ် အဝဲသးဟ့ဝဲဒၣ်ဂုၢ်တဘျီဃီလီၤ, သးဟ့ဝဲဒၣ်တၢ်မံၤလၢ်န့ၣ်သုနီၤ. တုၤမ့ၢ်လၢအဝဲသးဟ့ဝဲတၢ်မံၤလၢ်လီၤဒုးဒီး တဘျီန့ၣ်ဒီး အဝဲပာ်သး အဝဲဒုးဒီး ဂုၢ်လၢလၢအ့ၣ်ယမိၢ်တဘိဒုးဒီး အဝဲဒုး ကဘၣ်ထံၣ်ဒီးယၤလီၤ. ပှၢ်ဖဲလီၤဒုးဒီး အဝဲဒုးဒ်သိးအဝဲသးစဲဝဲဒၣ် မိၤဆိတၢ်ဖံးတၢ်မၤန့ၣ်ဒုး အဝဲဒိၣ်ထီၣ်ဝဲဒၣ်ရုနီၤ. ဘၣ်မနုၤအဃိလဲၣ် ခီဖျိလၢ ဒ်သိး ဂုၢ်အ့ၣ်သံဝဲဒၣ်အမိၢ်အဃိန့ၣ်ဒီး အဝဲသးဒိၣ်ထီၣ်သးဆါဝဲတကးဒံးဘၣ်န့ၣ်ဒီး တၢ်အၢတၢ်သီဒ်သိး ဘီၣ်သိၣ်ဝံဘီၣ်သိၣ်နါ ဘီၣ်သိၣ်လၢအအၢသီသ့ၣ်တဖၣ်န့ၣ်ဒုးဒီး အဝဲကမၤသံဃုာ်ဝဲလၢာ်ကၠီလီၤ. တၢ်လၢအအၢသီသ့ၣ်တဖၣ်န့ၣ်ဒုးဒီး ဖဲလီၤဒုးဒီး ဖးကစၢၢ်န့ၣ် သးဟ့ဝဲတဘျီဃီလီၤနီၤ. တုၤမ့ၢ်လၢဖးကစၢၢ်သးဟ့ဝဲတဘျီဃီလီၤဒီး ဖဲလီၤဒုးဒီး အဝဲထံၣ်ဝဲဒၣ်တုၤလၢအမိၢ်ဒီးသံအဃိန့ၣ်ဒုး ဖဲလီၤဒုးဒီး အဝဲဟဲက့ၤစံၣ်ကရီဝဲဒၣ်လၢသဝီန့ၣ်, ဟဲက့ၤစံၣ်ကရီဝဲဒၣ်လၢသဝီလီၤဒုးဒီး အဝဲဟဲက့ၤစံၣ်တဲဝဲဒၣ်အပၢ်န့ၣ်နီၤ, တဲဒၣ်ပၢ်ပၢ်တဲ ဒ်န့ၣ်မိၢ်သံလံ တဲဝဲ ဂုၢ်အ့ၣ်သံအီၤလံနီၤ. ပှၢ်ဖဲလီၤဒုးဒီး အဝဲဟးဃုဒၣ် ပှၤဒူဖိသဝီဖိ ပိာ်တံၢ်ပိာ်ခွါဖဲန့ၣ်ခံဂၤသၢဂၤလီၤဒုးဒီး အဝဲဃ့ဝဲတၢ်မၤစၢၤလၢလၢကလဲၤ ယီၤလီၤက့ၤဝဲဒၣ်အမိၢ်န့ၣ်သုနီၤ. ဒီးဖဲလီၤဒုးဒီး ပှၤမၤစၢၤအီၤယ့ၢ်လီၤနၤ. ပှၤမၤစၢၤလီၤဒုးဒီး ဖဲလီၤဒုးဒီး အဝဲလဲၤယီၤလီၤက့ၤဝဲဒၣ်အမိၢ်န့ၣ်, လဲၤယီၤလီၤက့ၤအမိၢ်တဘျီဒုးဒီး ဖဲလီၤဒုးဒီး ဖးကစၢၢ်န့ၣ်ဒုးဒီး အဝဲဒုးသူၣ်ဘၣ်ဖှီၣ်သးဘၣ်ဖှီၣ်သးဟ့ဝဲဒၣ် ဒ်သိးတၢ်မံၤလၢ်သ့ၣ်တဖၣ်န့ၣ်နီၤ, မ့မ့ၢ်ဂုၢ်ဒုးသးဆါဝဲဒိၣ်ကတၢၢ်လီၤ. တဘျီဒုးဒီး ဖဲလီၤဒုးဒီး အဝဲဒုး တုၤမ့ၢ်လၢလၢအဝဲဒုး လီၤယီၤလီၤက့ၤအမိၢ်ဟဲက့ၤတဘျီဃီလီၤဒုးဒီး ဖဲလီၤဒုးဒီး တုၤမ့ၢ်လၢ တုၤလၢဟံၣ်တုၤလၢသဝီတဘျီဒုး ဖဲန့ၣ်တဘျီဒုးဒီး အဝဲဒုး သူၣ်တမုာ်သးတမုာ်ဘၣ် ဖးကစၢၢ်န့ၣ် သးကညီၤဘၣ်က့ၤဒၣ်အမိၢ်ယ့ၢ်နီၤ. ဘၣ်မနုၤအဃိလဲၣ် ခီဖျိလၢအမိၢ်န့ၣ်ဒုးဒီး အဝဲဒုးဘီၣ်ဆါဘီၣ်အဃိန့ၣ်ဒုးဒီး ကဲထီၣ်သးယဲၢ်အဃိန့ၣ်ဒုး အဝဲသးတမုာ်ဘၣ်လၢတက့ၤလီၤနၤ. ဒီးဖဲလီၤဒုးဒီး တုၤမ့ၢ်လၢမၤဒီးတဂီၤလီၤဒုး အဝဲတဲဝဲဒၣ်အပၢ်န့ၣ် တဲဒၣ်အံၤဒုး ပၢ်ဧၢ တဲ ပကမၤဘံးမၤဘၢဂ့ၤမိၢ်လီၤ တဲဝဲ. သနာ်က့န့ၣ်ဒုးဒီး တုၤမ့ၢ်လၢမၤဘံးမၤဘၢဂ့ၤမိၢ်မ့ၢ်ဝံၤလီၤဒုး သးဝဲသနာ်က့န့ၣ်ဒုးဒီး သးကျဲဒီးသးကဃုထၢယ့ၢ်လီၤနီၤ. ပှၢ်ဖဲလီၤဒုးဒီး မ့မ့ၢ်အပၢ်တခီဒုးဒီး တဲအါတဲစှၤတၢ်နီတမံၤမံၤဧါ, မ့ၢ်အကျဲဖဲလဲၣ်ကျဲဖဲလဲၣ် တနီၣ်စးဝဲဒၣ်လီၤဖိခွါဘၣ်နီၤ. ထံၣ်ဝဲဒၣ်လၢအမါန့ၣ် သံလီၤဒုးဒီး ဒ်သိးအသးန့ၣ် လီၤတထူၣ်လီၤမၢ်လၢာ်ကၠီလံမး တသ့ၣ်ညါမးလီၤတၢ်နီတမံၤမံၤယ့ၢ်ဘၣ်နီၤ. ဒီးဖဲလီၤဒုး တုၤမ့ၢ်ဖဲလီၤဒုး အဝဲဒုး ကိးဝဲဒၣ်ပှၤဒူဖိသဝီဖိဝံၤလီၤဒုးဒီး အဝဲမၤဘံးမၤဘၢဂ့ၤဝဲဒၣ်အမိၢ်န့ၣ်သုနီၤ. ဖးကစၢၢ်န့ၣ် ဖးကစၢၢ်မၤဘံးမၤဘၢဂ့ၤအမိၢ်ဝံၤလီၤဒုး တဘျီန့ၣ်ဒီး ဖးကစၢၢ်န့ၣ်ဒုးဒီး အဝဲလဲၤဝဲဒၣ်လၢပှၢ်လၢ်ကျါထီဘိလီၤ. တဟဲက့ၤဝဲဒၣ်လၢသဝီကျီကျီလီၤဘၣ်နီၤ. ဒီးလဲၤဝဲဒၣ်လၢပှၢ်လၢ်ကျါထီဘိလီၤဒုးဒီး ဖဲလီၤဒုးဒီး အဝဲဒုးမ့ၢ်ထံၣ်ဝဲဒၣ်အဂုၢ်န့ၣ်ဘၣ်လီၤ. အဝဲခးဝဲဒၣ်လီၤချံန့ၣ်သံလံနီၤ. သံလံန့ၣ် တက့ၢ်နၤဒံးဘၣ်န့ၣ်ဒီး အဝဲလဲၤယီၢ်တံၢ်လဲၤဒိၣ်ဘျဲးက့ၤဝဲဒၣ် တုၤလၢအတၢ်လီၤဘျဲးခဲလၢာ်လီၤနီၤ. သးဟ့ဝဲမ့ၢ်ပၢၢ်တုၤလၢထဲထဲညါနီၤ. ဒီးဖဲလီၤဒုးဒီး အဝဲဟးဝဲဒၣ်လၢပှၢ်ပူၤန့ၣ်နီၤ. ဟးဝဲဒၣ်လၢပှၢ်ပူၤန့ၣ် ဟးဟးဟးလီၤဒုး တဘျီန့ၣ်ဒီး ဖဲလီၤဒုးဒီး အဝဲဒုးထံၣ်ဝဲဒၣ်လၢဒ်သိး ဘီၣ်သိၣ်ကျါန့ၣ် ဘီၣ်သိၣ်ဖးဒိၣ်လီၤနီၤ. သနာ်က့တမ့ၢ်ဘီၣ်သိၣ်ဝံဘီၣ်သိၣ်နါဒံးဘၣ် ဖဲန့ၣ်ဆၢကတီၢ်ဒုး ဒီးတထံၣ်ဝဲဘီၣ်သိၣ်အီၤဒုးဒီး ဖဲလီၤဒုးဒီး ဘီၣ်သိၣ်န့ၣ် တုၤမ့ၢ်လၢအဝဲထံၣ်ဒၣ်ဖးကစၢၢ်လီၤဒုး တဘျီန့ၣ်ဒုး ဖဲလီၤဒုးဒီး အတၢ်န့ၣ်ဒုး ဒ်သိးကဟဲဃီၤအ့ၣ်ဝဲဒၣ်ဖးကစၢၢ်န့ၣ်သုနီၤ. တုၤမ့ၢ်လၢကဟဲဃီၤအ့ၣ်ဖးကစၢၢ်လီၤ ဖးကစၢၢ်န့ၣ် အစုချ့ယဲနၤ, အဝဲခးတီတီဝဲဒၣ်ဘီၣ်သိၣ်ကီၢ်လီၤချံၣ်န့ၣ်, ခးဝဲဒၣ်ဘီၣ်သိၣ်ကီၢ်လီၤချံၣ်လီၤဒီး ဖဲလီၤဘီၣ်သိၣ်သနာ်က့န့ၣ် လီၤဃံၤဘၣ်ယါန့ၣ်, တဘျီဒီး ဖဲလီၤဒုး ဖးကစၢၢ်န့ၣ်ဒုး တဲဝဲဒၣ် အိၣ်လၢသးပူၤန့ၣ်ဒီး တဲ တဲလီၤကစၢ်သးန့ၣ်သုနီၤ. တဘျီညါဒုး သုဒွးကဘၣ်ဝဲသုနီၤ, တၢ်ဖိတၢ်လံၤတၢ်ဖိတၢ်ညီသ့ၣ်တဖၣ်ဒီး တၢ်လၢအမၢဒိကိးသ့ၣ်တဖၣ်န့ၣ်ဒီး သုကဘၣ်တိဝဲဒၣ်လီၤဖးကစၢၢ်လီၤ တဲဝဲ. ဘၣ်မနုၤအဃိလဲၣ် ခီဖျိလၢသးမိၢ်သံလၢတၢ်မံၤလၤဒ်သိး တၢ်ဒ်သိးဂုၢ်သ့ၣ်မနုၤန့ၣ်သုနီၤ, ဒ်သိးတၢ်မံၤလၤသ့ၣ်တဖၣ်အဃိန့ၣ်ဒီး အဝဲဒုးဒ်သိးတစံၣ်နၤသူၣ်တမံသးတမုာ်ဝဲဒၣ် ဒ်သိးတၢ်မံၤလၤသ့ၣ်တဖၣ်ဘၣ်ကိးမံၤဒဲးလီၤနၤ. ပှၢ်တဘျီဒီး ဖဲလီၤဒုးဒီး တုၤမ့ၢ်လၢအဝဲခးသံဝဲဒၣ်ဘီၣ်သိၣ်ဝံၤလီၤဒီး တအီၣ်ဝဲဘၣ်, တအီၣ်ဝဲဘၣ်လီၤဒီး ဖဲလီၤဒီး အဝဲပာ်အုၣ်သံပိာ်သံဝဲဟဲပှၢ်လၢ်ကျါန့ၣ်လီၤ. တၢ်ကးဒံးဘၣ်န့ၣ်ဒုးဒီး အဝဲဟးဝဲဒၣ်လၢပှၢ်န့ၣ် တဘျီဒီး ဟးဝဲဒၣ်ယံာ်ထီၣ် ယံာ်ထီၣ်လီၤဒုးဒီး အတၢ်န့ၣ်ဒုး တၢ်န့ၣ်ကယံာ်ယံာ်လီၤဒီး တၢ်တဲအပိၢ်န့ၣ်ဒုးဒီး အဝဲကလဲၤဝဲဒၣ်ဒီး ဘၣ်သ့ၣ်သ့ၣ်ဒုးဒီး ကတိၢ်ဝဲဒၣ်လၢပှၢ်ဒီး တဘ့ၣ်ဝံၤတဘ့ၣ်လီၤနၤ. ဒီးအဝဲန့ၣ်ဒုးဒီး တပျံၤဝဲဒၣ်နီတမံၤမံၤလီၤဘၣ်. သနာ်က့န့ၣ်ဒုးဒီး ထီဘိန့ၣ်ဒုးဒီး ချံၣ်ဒီးပျၢ်န့ၣ်ဒုး အိၣ်ဝဲဒၣ်လၢအလိၤက့လီၤနီၤ. အဝဲဟးတိၢ်ဝဲဒၣ်တၢ်မံၤလၤဖဲပှၢ်လၢ်ကျါသ့ၣ်တဖၣ်န့ၣ်ဒုးဒီး အဝဲဒုး တပျံၤဝဲဘၣ်, ခးသံဝဲခဲလၢာ်လီၤ. ခးသံဝဲန့ၣ် တအီၣ်လီၤဝဲဘၣ်နီၤ, တဆါလီၤဝဲဘၣ်, တအီလီၤဝဲဘၣ်. ဒီးအဝဲခးသံအုၣ်သံပိာ်သံဖဲပှၢ်လၢ်ကျါန့ၣ် အဝဲသးဆါဝဲဒၣ်တၢ်မံၤလၤဒိၣ်တလၢန့ၣ်, မ့မ့ၢ်ဂုၢ်ဒီးအခိၣ်သ့ဒီး အဝဲသးဆါဝဲဒိၣ်တလၢန့ၣ်, အဝဲလဲၤ လဲၤ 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 အဝဲလဲၤတၢ်န့ၣ် တၢ်တဲအပိၢ်န့ၣ်ဖးယံာ်ညါနီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲဟးမံဝဲဒၣ်လၢ ပှၢ်လၢ်ကျါန့ၣ်ဒုး ကအိၣ်ဝဲခံသီသၢသီလံနီၤ. ပှၢ်တုၤမ့ၢ်လၢအဝဲလဲၤမံဝဲဒၣ်ပှၢ်လၢ်ကျါခံသီသၢသီန့ၣ်ဒုးဒီး ဖဲန့ၣ်ဆၢကတီၢ်လီၤဒုးဒီး တၢ်လဲၤကၠီအီၣ်ပာ်တၢ်ဒုး တမ့ၢ်တၢ်အီၣ်လၢအါအါဂီၢ်ဂီၢ်တက့ၢ်ဘၣ်နၤ. ဒီးဖဲလီၤဒီး အပုၢ်ဘ့ၣ်ပုၢ်သးသ့ၣ်မနုၤဒုးဒီး အတၢ်လီၤစှၤလံ, လီၤစှၤလီၤဒုးဒီး အဝဲဆိကမိၣ် တဘျီဒုးဒီး ကဘၣ်က့ၤလီၤလၢသဝီတဘျီသု. တုၤမ့ၢ်လၢမ့ၢ်က့ၤသဝီတဘျီညါဒုးဒီး အဝဲဒုးမ့ၢ်ထွဲအီၤဒီးတဘျီဒုး ဘၣ်သ့ၣ်သ့ၣ်ဒုး အဝဲန့ၣ်ဒုးဒီး ဘၣ်သ့ၣ်သဝီတဖျၢၣ်ဒုးဒီး က့ၤတတုၤလီၤဘၣ်သ့ၣ်ကြီလီၤမးနီၤ. အဝဲကဟးအိၣ်ဝဲဒၣ်လၢပှၢ်လၢ်ပူၤဒီး မ့ၢ်ဟးထံၣ်ဝဲဒၣ် ပှၤလၢအဂ့ၤအဝါတခီဒုးဒီး ဘၣ်သ့ၣ်ဒီး အဝဲကအိၣ်လီၤဝဲန့ၣ်သုနီၤ. အဝဲဆိကမိၣ်လီၤဝဲသးဒ်န့ၣ်လီၤနီၤ. ဒီးဖဲလီၤဒုးဒီး ဟၢဘ့ၣ်ဟၢသးသ့ၣ်မနုၤသ့ၣ်အီၤဒီး ကးလီၤလံအဃိန့ၣ်ဒုး ဖဲလီၤဒုးဒီး အဝဲက့ၤလီၤဝဲဒၣ်လၢသဝီန့ၣ် က့ၤလီၤဝဲဒၣ်လၢသဝီလီၤဒီး ဖဲလီၤဒုးဒီး ပှၢ်တၢ်တဲဒၣ်လၢအသဝီပူၤန့ၣ်ဒုး ဒ်သိးတၢ်လဲၤအီၣ်ဝဲဒၣ်တၢ်တဒုယ့ၢ်လီၤနီၤ. တၢ်လဲၤအီၣ်ဝဲဒၣ်တၢ်တဒုန့ၣ်ဒုးဒီး အဝဲအီၣ်ဝဲဒၣ်ပှၤကျီၢ်ပှၤပနၢ်ယ့ၢ်လီၤ. သနာ်က့တခီဒုးဒီး မ့မ့ၢ်ပှၤကျီၢ်ပှၤပနၢ်ခံဒုသၢဒုန့ၣ်ဒုး အတၢ်န့ၣ်ဒုးဒီး မ့မ့ၢ်လၢကျီၢ်ပနၢ်သ့ၣ်တဖၣ်န့ၣ်သုနီၤ, တၢ်လဲၤအီၣ်န့ၣ်ဒုးဒီး တၢ်တအီၣ်ခဲလၢာ်ယ့ၢ်ဘၣ်. ဒ်သိးတၢ်အီၣ်က့ၤအီၣ်ခီလီၤဒုး အိၣ်တီၢ်ဒုးအိၣ်တီၢ်ဒုးမးနီၤ. ဒီးဖဲလီၤဒုးဒီး ပှၤဒူဖိသဝီဖိသနာ်က့တခီဒုးဒီး တၢ်ထံၣ်ဝဲဒၣ်လၢအကျီၢ်န့ၣ်ဒုးဒီး အသံဒီးတၢ်အီၣ်က့ၤအီၣ်ခီအိၣ်န့ၣ်န့ၣ် က့ၤလံဘၣ်က့ၤလီၤဒုး အဝဲသူၣ်တမုာ်သးတမုာ်ဘၣ်. သနာ်က့တခီဒီး ဖးကစၢၢ်န့ၣ်ဒုး အဝဲဟဲက့ၤလီၤဒုး ပှၤတဲဝဲဒၣ်ဖးကစၢၢ်န့ၣ်နီၤ, ပှၤတဲအီၤ ဖိဒိၣ်ဖးကစၢၢ် ဒီးနလဲၤထံၣ်နလီၤမၢ်စၢၤ မ့ၢ်နလဲၤတုၤနက့ၤတုၤယဲဖဲလဲၣ်. တဲဝဲဒၣ်တဘျီညါဒုး တၢ်လဲၤတုၤတၢ်က့ၤတုၤဖဲလဲၣ်ဒုး သးတယာ်တဘၣ်လီၤဘၣ်တဲ. စးထီၣ်လၢသးမိၢ်တအိၣ်လီၤဘၣ်န့ၣ် တၢ်မံၤလၢ်သ့ၣ်တဖၣ်ဒုးဒီး သးကခးသံခဲလၢာ်လီၤတဲဝဲ. အၢဂ့ၤတအၢဂ့ၤန့ၣ်ဒုး သးကမၤသံခဲလၢာ်လီၤတဲဝဲ. တဘျီဒုးဒီး ဖဲလီၤဒုးဒီး ပှၤတဲဝဲန့ၣ် အံၤ ဖိဒိၣ်ဖးကစၢၢ်ဧၢ, ဒီးနမၤတၢ်ယါန့ၣ်ဒုးဂ့ၤဝဲလဲၣ်. တဲဝဲဒၣ်သ့ၣ်ညါဘၣ်ဂ့ၤတဂ့ၤဒုးတဲဝဲ. ခီဖျိလၢဂုၢ်တဘိန့ၣ်ဒုး အတၢ်အ့ၣ်ယသးမိၢ်သံအဃိန့ၣ်ဒုး သးသူၣ်မံသးသးတမုာ်ယဲဘၣ်နီၤ. ဒီးမ့မ့ၢ်လၢဖးကစၢၢ်န့ၣ်ဒုး တုၤမ့ၢ်လၢအဝဲတဲအီၣ်တဲလီၤယါလီၤဒုး ပှၤအါဒံအါဂၤန့ၣ်ဒုး သ့ၣ်ညါဝဲလံ. ဖးကစၢၢ်ဒုး အဘၣ်ဒီးသးဆါဝဲတၢ်မံၤလၢ်ဒုးဖးဒိၣ်လံနီၤ. မ့မ့ၢ်ဂုၢ်ဒီးအဝဲသးဆါဝဲခိၣ်သ့ၣ်ထံးလီၤနၤ. ဒီးဖဲလီၤဒုးဒီး ပှၤတဲဝဲအီၤန့ၣ်နီၤ, ပှၤတဲအီၤဖိဒိၣ်ဖးကစၢၢ်, ပှၤနတအိၣ်ဘၣ်အလီၢ်ခံန့ၣ်ဒုးဒီး ပသ့ၣ်နီၣ်ဘၣ်နၤက့လီၤနီၤ. ဘၣ်မနုၤအဃိလဲၣ်န့ၣ် တၢ်လၢပဒူပသဝီပူၤန့ၣ်ဒုးဒီး အံၤပှၤကျီၢ်န့ၣ်ဒုးဒီး အဝဲဒုးမုၢ်နၤခီဆၢကတီၢ်န့ၣ်ဒုးဒီး အဝဲမ့ၢ်ကိးထီၣ်ဘီန့ၣ်ဒုး ဖဲလီၤဒုးဒီး ပဂီၤခီလီၤဒုး ပှၤထံၣ်ဒုးအိၣ်က့ၤအိၣ်ခီလီၤနၤ. မ့ၢ်မတၤဒုးဟဲအီၣ်တုၢ်ဟဲအီၣ်ကလီၤက့လဲၣ်နၤ, မ့ၢ်နမၤစၢၤပှၤကသ့က့ဧါ ဖိဒိၣ်ဖါကစၢၢ်. ပှၢ်ဖဲလီၤဒုးဒီး အဝဲဆိကမိၣ်ဝဲဒၣ်တကၠိၢ်ဖိနၤ, ဖါကစၢၢ်န့ၣ် ဆိကမိၣ်ဒၣ်တကၠိၢ်လီၤဒီး ကွၢ်ဃီၤဝဲဒၣ် တၢ်မုၢ်ဂၤတၢ်ဖါတံၢ်လၢန့ၣ်မဲာ်လီၤဒီး အဝဲတဲဒၣ်န့ၣ်နီၤ, မုၢ်ဂၤဖါတံၢ်သ့ၣ်တဲဝဲ, ဒီးတၢ်မၤစၢၤသုသ့တသ့ဒုးတဲဝဲ, ခိးကွၢ်ကွၢ်လၢခံတနၤယါတဲဝဲ, သနာ်က့တခီဒုးဒီးတဲ, တယာ်တဘၣ်ဘၣ် မ့ၢ်မတၤဒုးဟဲအီၣ်တုၢ်ဟဲအီၣ်ကလီၤလဲၣ်ဒုး, တဘျီဒုးဒီး ဖဲလီၤဒုးဒီး တုၤမ့ၢ်လၢ အပၢ်တခီဒီး အတၢ်တဲဝဲအီၤန့ၣ်နီၤ, ပၢ်တဲအီၤ ဖါကစၢၢ်, ဒီးဖိခွါ နပိာ်တီၢ်ဒီဖိပၢ်ခံဂၤလီၤဒီး, နဲဒၣ်နကလဲၤနကက့ၤတုၤဖဲလဲၣ်. အတဲဒၣ်ပၢ်ဧၢတဲဝဲ, တၢ်သးတယာ်တဘၣ်ယဲဘၣ်, သနာ်က့တၢ်တနၤညါတခီဒီး သးကအိၣ်ခိးန့ၢ်ဝဲဒၣ် သုဒူသုသဝီပူၤယါ တၢ်လၢဟဲအီၣ်တုၢ်ဟဲအီၣ်ကလီၤတၢ်သ့ၣ်တဖၣ်န့ၣ်, သနာ်က့ဒီး တလိၣ်သူၣ်ကိၢ်သးဂီၤဘၣ်နီၤ. ဒီးဖဲလီၤဒုးဒီး တၢ်တဲဒီးဝဲဒၣ်လၢသဝီပူၤန့ၣ်ဒုးဒီး, ဒ်သိးဖါတံၢ်အိၣ်ဝဲဒၣ်တဂၤက့, ဖါတံၢ်တဂၤန့ၣ်ဒုးလၢပျၢၤလၢပျၢၤန့ၣ် ပဒုးဘၣ်ဒီး အတံၤလီၤကအိၣ်တခိၣ်ယ့နီၤ. ဒီးဖဲလီၤဒုးဒီး ဖါတံၢ်တဂၤန့ၣ်ဒုး အတံၤလီၤတခိၣ်န့ၣ်တခီဒုးဒီး အတၢ်န့ၣ်ဒုး အတၢ်ထီၣ်ဘှဲၣ်ထီၣ်ဃးဒီးဖးဒိၣ်လံ. သနာ်က့တခးတခဲလီၤဝဲဒၣ်ဖးယံာ်ယံာ်လံနီၤ. ဒီးဖဲလီၤဒုးဒီး အဝဲဒုးနၢ်ဟူဝဲဒၣ်လၢဖါကစၢၢ်န့ၣ်ဒုးဒီး အဝဲဒုး ဒ်သိးဟးဝဲဒၣ်လၢပှၢ်လၢ်ကျါမုၢ် ဒီးတကးဒံးဘၣ်န့ၣ်ဒုး အဝဲတသူၣ်ပျံၤသးပျံၤဘၣ်လီၤဒီး ဖဲလီၤဒုး အဝဲဟဲကၠီဝဲဒၣ် အပဲပျိတဲနၤ အကျိတခိၣ်န့ၣ်သုနီၤ. ဒီးဖဲလီၤဒုးဒီး အဝဲဒုးဟဲကၠီဝဲအတံၤလီၤတခိၣ်လီၤဒုးဒီး အဝဲဟဲဝဲဒၣ်လၢဖါကစၢၢ်န့ၣ်, ဟဲလီၤဒုးဒီး အဝဲတဲဒၣ်ဖါကစၢၢ်န့ၣ်နီၤ, တဲဒၣ် ဖိဒိၣ်ဖါကစၢၢ်တဲဝဲ, ယဲတဲဒၣ်, ဒီးယတံၤလီၤယပဲပျိတခိၣ်ယဲတဲ ဖးယံာ်ဖးကၢၢ်လံ, သနာ်က့ထီၣ်တအံၣ်ဒုးထီၣ်တအံၣ်ထီၣ်လံ. အဃိန့ၣ်ဒုးဒီး မ့ၢ်နလိၣ်ဘၣ်လီၤကီယၤ, နမ့ၢ်လိၣ်ဘၣ်လီၤကီတခီဒုးဒီး ယကဟ့ၣ်ဒုးနၤ, ဘၣ်မနုၤအဃိလဲၣ်န့ၣ်ဒုးဒီး ခီဖျိနဲနဟးပှၢ်လၢ်ကျါဒီးမုာ်ယဲနီၤ, နဟးဃုခးအီၣ်တၢ်ဒီးမုာ်ယဲအဃိန့ၣ်ဒုးဒီး ခဲဒုးဒီး ဖါတံၢ်ကဟ့ၣ်ဒုးနၤလီၤ, နမ့ၢ်လိၣ်ဘၣ်လီၤကီ. တဘျီဒုးဒီး အဝဲဒုးကွၢ်ဃီၤဝဲဒၣ်ဖိလဲၤဃီၤဝဲဒၣ်ယၤဟီယၤလီၤဒုး ဆိကမိၣ်လီၤ တၢ်ဒုးဒီး ယမ့ၢ်မၤတၢ်တခိၣ်ဒုး ဘၣ်ဒီးကကိးညါန့ၣ်ဒုး ယချံၣ်ယပျၢ်ဒံးမုၢ်နီၤ. ဒီးဖဲလီၤဒုးဒီး အဝဲတဲဒၣ်ဖါတံၢ်တဂၤန့ၣ်, အၢ တဲဒၣ်ဖါတံၢ်မ့ၢ်ယဲန့ၣ်တခီဒုးဒီး ပာ်တ့ၢ်ယၤတဲဝဲ, ဒီးသးကကွၢ်ဘှီသးကကွၢ်မၤဂ့ၤတထံၣ်တဲဝဲ. ဒီးဖဲလီၤဒုးဒီး ဖါတံၢ်တဂၤန့ၣ်တခီဒီး အတၢ်ပာ်တ့ၢ်န့ၢ်အီၤယလီၤနီၤ. ဒီးတၢ်တနၤန့ၣ်ဒုးဒီး အဝဲဒုး အိၣ်ခိးဒၣ်ဆၢကတီၢ်န့ၣ်ဒုးဒီး အဝဲဒုးတအိၣ်ခိးဝဲဒၣ်လၢ ကျိတခိၣ်န့ၣ်ယဘၣ်နီၤ, အိၣ်ခိးဝဲဒၣ်လၢအချံၣ်ဒီးအပျၢ်လီၤနီၤ. ပှၢ်ဖဲလီၤဒုးဒီး အတၢ်န့ၣ်အိၣ်ခိးအိၣ်ခိးလီၤဒုး တုၤမ့ၢ်လၢဖးဖီမုၢ်တကွၢ်မုၢ်လီၤဒုး ပှၢ်တၢ်ဟဲလီၤသီၣ်ဝဲဒၣ်ပြးပြးတခါနၤ, တၢ်ဟဲယီၢ်ဝဲဒၣ်သ့ၣ်လၣ်ဝါလၣ်န့ၣ်သီၣ်. တဘျီဒီးဖဲလီၤဒုးဒီး မ့မ့ၢ်လၢဖါကစၢၢ်တခီဒုးဒီး အဝဲဒုး ဒ်သိးအိၣ်ဝဲဒၣ်လၢသ့ၣ်ခံန့ၣ်သုနီၤ, တၢ်သဝီပူၤအီၤဒုး ဒ်သိးသဝီခိၣ်ထီးလီၤဒုးဒီး အိၣ်ဝဲဒၣ်လၢသ့ၣ်အါသုနီၤ. ဒီးအဝဲအိၣ်ဝဲဒၣ်သ့ၣ်ခံလီၤဒီး အဝဲကွၢ်လီၤ တၢ်တဒုဒုးဘီၣ်သိၣ်မး ပာ်စံၣ်ပာ်စါမးဒုး. တဘျီဒီးဖဲလီၤဒုးဒီး အဝဲဒုး တၢ်သးဟ့ဝဲဒၣ်တၢ်မံၤလၤဖးဒိၣ်ဒီး အဝဲခးလီၤဝဲဒၣ်လီၤအပျၢ်န့ၣ်, ခးလီၤဝဲဒၣ်လီၤအပျၢ်လီၤဒီး ဖဲလီၤဒုးဒီး တၢ်န့ၣ်ဒုး ဘၣ်ဝဲဒၣ်ဘီၣ်သိၣ်ဒီး ဘီၣ်သိၣ်ဒုးကအုလီၤ ယၤန့ၣ် ပှၢ်ဖဲလီၤဒုးဒီး ဒ်သိးအတၢ်ကဟဲတပူၤဂီၤန့ၣ်အသု ဒီးဖဲလီၤဒုးဒီး မ့မ့ၢ်ဖါကစၢၢ်ဒုး တၢ်သးဆါတကဲအီၤဒီး ဖါကစၢၢ်ခးလီၤဒီးဖဲန့ၣ်တထံၣ်ဒီး လီၤချံၣ်ပျၢ်န့ၣ် ခးလီၤဒီးဖဲလီၤတထံၣ်လီၤဒုး ဖဲလီၤဒုးဒီး အဘီၣ်သိၣ်တဒုန့ၣ်ဒုးဒီး အတၢ်န့ၣ်သံညီယလီၤနၤ. တုၤမ့ၢ်လၢဘီၣ်သိၣ်သံလီၤဒုး တုၤမ့ၢ်လၢမုၢ်ဝါလီၤဒုးဒီး အဝဲဒုးတဲဝဲဒၣ် ပှၤဒူဖိသဝီဖိလံ, တဲဒၣ်သုလဲၤကွၢ်ကွၢ်လၢသဝီခိၣ်ထီးန့ၣ်တဲဝဲ ဘီၣ်သိၣ်သံဖဲန့ၣ်တဒုတဲဝဲ, တၢ်လၢဟဲလီၤအီၣ်သုကျီၢ်သုပနၢ်န့ၣ်ဒုးတဲ ကဘၣ်သ့ၣ်ကမ့ၢ်ဘီၣ်သိၣ်တဒုန့ၣ်လီၤတဲဝဲ. အဃိန့ၣ်ဒုးဒီး သုတလိၣ်ကိၢ်လိၣ်ဂီၤတၢ်ဘၣ်. ပှၢ်ဖဲလီၤဒုးဒီး မ့မ့ၢ်ဖါကစၢၢ်န့ၣ်ဒုးဒီး အဝဲတဲပှၤဒူဖိသဝီဖိဝံၤဘျီဒုး ဖဲလီၤဒုးပှၤဒူဖိသဝီဖိန့ၣ်ဒုး လဲၤကွၢ်ဒီးအု မ့ၢ်ဘီၣ်သိၣ်နီၢ်ကီၢ်ကၢ်မုၢ်နီၤ. တဘျီဒုးဒီး အဝဲမၢဝဲဒၣ် ပှၤကိးကါဂ့ၤဝဲဒၣ်ဘီၣ်သိၣ်တဒုန့ၣ်နီၤ. ဒီးဖဲလီၤဒုးဒီး ပှၤတနီၤနီၤဒီး ဂ့ၤလၢအမဲာ်ဒီးဟံးဝဲဒၣ်လၢအမဲာ်, ဂ့ၤလၢအမဲာ်ဆူၣ်ဒီး ပှၤဟံးဝဲဒၣ်ဘီၣ်သိၣ်မဲာ်ဆူၣ်. ပှၢ်ဖဲလီၤဒုး ပှၤမၤဝံၤလီၤဒုးဒီး ပှၤခူၣ်လီၤက့ၤဝဲဒၣ်ဘီၣ်သိၣ်တဒုန့ၣ်ယလီၤနီၤ. ဒီးဖဲလီၤဒုးဒီး အဝဲဒုးအိၣ်ဝဲဖဲဒူဖိသဝီန့ၣ် ကအိၣ်ဝဲဖဲခံသီသၢသီန့ၣ် တနၢ်ဟူလီၤတၢ်ဟဲအီၣ်တုၢ်ဟဲအီၣ်ကလီလီၤပှၤကျီၢ်ပှၤပနၢ်ယဘၣ်. သနာ်က့န့ၣ်ဒုးဒီး ဖဲအဝဲအိၣ်ဝဲခံသီသၢသီန့ၣ်ဒီး မ့မ့ၢ်မုၢ်ဆါခီတခီဒုးဒီး အဝဲဒုးဖူလဲၤဝဲဒၣ်လီၤပှၤကျိ ကျိလၢပှၤဟဲဟ့ၣ်ဒုးအီၤတခိၣ်န့ၣ်သုနီၤ, ပဲပျိဒ်သိး တံၤလီၤတခိၣ်န့ၣ် အဝဲဖူလဲၤဖူသူဝဲလီၤဒုဒီး ဖဲလီၤဒုဒီး မၤကစဲးမၤကစီထီၣ်ဝဲ မၤသီထီၣ်ဝဲဒၣ်န့ၣ်, တုၤမ့ၢ်လၢအဝဲမၤကစဲးမၤကစီဝဲဝံၤလီၤဒု တဘျီဒုဒီး ဖဲလီၤဒုဒီး အဝဲဒုပာ်လီၤသးလံ. တဘျီဒုဒီး အဝဲဒုတဲဝဲဒၣ်အပၢ်န့ၣ်နီၤ, တဲဒၣ်ပၢ်ဧၢ တဲဝဲ, တဘျီညါဒုဒီး သးမ့ၢ်လဲၤလီၤလၢပှၢ်ဝံၤလီၤဒုဒီး ဘၣ်သ့ၣ်သ့ၣ်ဒု သးဟဲက့ၤတတုၤလီၤနအိၣ်ဘၣ်, အဃိန့ၣ်ဒု ကတီၤဂ့ၤနတၢ်အိၣ်ဆူၣ်အိၣ်ချ့ တဲဝဲ. ဒီးတုၤမ့ၢ်လၢအဝဲတဲပၢ်ဝံၤလီၤဒုဒီး အပၢ်တခီဒုဒီး တၢ်ဒုးလီၤက့လီၤနၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒုတဲလိာ်သး တဲအိၣ်သကိးတၢ်လီၤအပၢ်ဆၢကတီၢ်န့ၣ်သုနီၤ, အစုန့ၣ်ဒုဒီး အဝဲဒု ဖူလဲၤဖူသူဝဲဒၣ်လၢအကျိတခိၣ်န့ၣ်က့လီၤ. ဒီးတုၤမ့ၢ်လၢဆၢကတီၢ်ဘၣ်လီၤဒုဒီး အဝဲဒုဆှုန့ၢ်ဝဲဒၣ်အကျိတခိၣ်န့ၣ်အချံန့ၣ်သုနီၤ, ပဲကျိတခိၣ်န့ၣ်အချံန့ၣ် ဆှုဝဲဒၣ်ကျီဝဲဒၣ်ဖဲလီၤဒုဒီး ဖဲလီၤဒုဒီး မၤဝဲဒၣ်အမံၤမံၤလီၤနၤ. ဒီးတုၤမ့ၢ်လၢဆှုန့ၢ်ဝဲဒၣ်အကျိတခိၣ်န့ၣ်အချံဝံၤလီၤဒု တဘျီဒုဆှုဝဲဒၣ်န့ၢ်ဒီဒူၣ်ညါသု လၢယါအ့ၣ်န့ၣ်နီၤ. တဘျီဒုဒီးဆှုဝဲန့ၢ်ဒီဒူၣ်လီၤဒုဒီး ဖဲလီၤဒုဒီး အဝဲဒုတဲဝဲဒၣ်အပၢ်ဒီးလံ, တဲဒၣ်ပၢ်ဧၢ တဲဝဲ, အံၤဒုဒီးသုဒူသုသဝီဒု တၢ်ဟဲအီၣ်တုၢ်ဟဲအီၣ်ကလီၤတၢ်တအိၣ်လီၤက့ဘၣ်, အဃိန့ၣ်ဒုဒီး သးသနာ်က့ဒု သးကလဲၤဒီးလၢပှၢ်ပူၤက့လီၤနီၤ. တုၤမ့ၢ်လၢအဝဲတဲပၢ်ယၤလီၤဒုဒီး အပၢ်သနာ်က့တတဲအီၤက့ဘၣ်, အပၢ်ဒုးလီၤလီၤဒုဒီး အပၢ်သံကွၢ်တထံၣ်လၢအပၢ်တဲအီၤဒီး ဖိခွါဖးကစၢၢ် နကဟဲက့ၤဆ့ယဲၢ်ဒ်လဲၣ်နီၤ. တဲဒၣ်ပၢ်ဧၢ တဲ, တဲတဘၣ်လီၤဘၣ်တဲ, ဘၣ်မနုၤအဃိလဲၣ် အမိၢ်တအိၣ်လီၤဘၣ်ယၤဒု, ဘၣ်သ့ၣ်သ့ၣ်ဒု, ဖိခွါကဟဲက့ၤအဂီၢ်န့ၣ်ဒု ကတ့ၤတၢ်တကၠိၢ်ဖိယါသုနီၤ. တဘျီဒုဒီး ဖဲလီၤဒုဒီး တၢ်တဲဒၣ်ဖးကစၢၢ်တဂၤဒုဒီး အဝဲဒုဘိၣ်ထီၣ်ဝဲဒၣ်အဘုဘ့ၣ်ဃးသးတၢ်အီၣ်တၢ်အီ ဘိၣ်ဃာ်ဝဲဒၣ်တီၤထါယလီၤ. ဘိၣ်ဃာ်ဝဲဒၣ်တီၤထါလီၤဒုဒီး ဖဲလီၤဒုဒီး အတၢ်န့ၣ်ဒု မ့မ့ၢ်လၢအချံတခိၣ်န့ၣ်ဒုဒီး အဝဲဟ့ၣ်ဒုးလီၤက့ၤဝဲဒၣ်အပၢ်န့ၣ်နီၤ. တဲဒၣ်ပၢ်ဧၢ တဲဝဲ အံၤဒုဒီး ချံတခိၣ်ဒီး သးကပာ်တ့ၢ်ဂ့ၤညီဝဲဒၣ်ဖဲဟံၣ်လီၤတဲ, ဒီးသနာ်က့ဒုဒီး နမ့ၢ်လိၣ်ဘၣ်သူအီၤဒီး နသူက့ၤယၤ တဲဝဲ, နမ့ၢ်တလိၣ်ဘၣ်သူဘၣ်လီၤဒုဒီး အိၣ်က့ၤဝဲဒၣ်ကကန့ၣ်န့ၣ် တဲဝဲ. မ့မ့ၢ်သးဝဲဒၣ်ဒုတဘျီဒုဒီး သးကမၤဂ့ၤလၢဖါတံၢ်ဟ့ၣ်ဒုးသးကျိတခိၣ်လီၤ တဲဝဲ. အဃိန့ၣ်ဒုဒီး တဘျီဒုဒီး မ့မ့ၢ်လၢဖးကစၢၢ်န့ၣ်ဒု ဝံထီၣ်ဂ့ၤဝဲဒၣ်လၢအကျိဒီးအယါအ့ၣ်အကျိချံန့ၣ်သုနီၤ, ဝံထီၣ်ဝဲဒၣ်လီၤအဘုဘ့ၣ်လီၤအဃးသးလီၤ မနုၤဒုလဲၣ်တၢ်လၢအလိၣ်လိၣ်သ့ၣ်တဖၣ်န့ၣ်ဒု ဖးကစၢၢ်ဝံထီၣ်လီၤဒုဒီး ဖးကစၢၢ်န့ၣ်ဒုဒီး လဲၤဒီးဝဲဒၣ်လၢပှၢ်ပူၤန့ၣ်နီၤ. ဖးကစၢၢ်လဲၤလၢပှၢ်ပူၤန့ၣ်နီၤ, လဲၤ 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 လဲၤမ့ၢ်လဲၤ လဲၤမ့ၢ်လဲၤ ဖးကစၢၢ်န့ၣ်ဒုဒီး အဝဲဒုလဲၤပှၢ်တပှၢ်ဒီးမံတသီလီၤနၤ. သနာ်က့န့ၣ် မံန့ၣ်ဒုဒီး ဖးကစၢၢ်န့ၣ်ဒုဒီး တၢ်တဲအပိၢ်တခီဒုဒီး အဝဲဒု အဝဲသ့ၣ်ညါနၢ်ဟူဝဲက့နီၤ. ဘၣ်မနုၤအဃိလဲၣ်န့ၣ် တၢ်လၢပှၢ်န့ၣ်ဒုဒီး အဝဲသ့ၣ်ညါပာ်စၢၤနၢ်ဟူပာ်စၢၤလၢဒ်သိးပှၢ်န့ၣ်ဒု ပှၤမ့ၢ်လဲၤမံလၢအပူၤန့ၣ်ဒုဒီး ပှၤတဘၣ်မံလၢသ့ၣ်ခီၣ်ထံးဘၣ်န့ၣ်ဒု အဝဲသ့ၣ်ညါနၢ်ဟူဝဲအဃိန့ၣ်ဒုဒီး အဝဲတမံဝဲဒၣ်လၢသ့ၣ်ခီၣ်ထံးကြီကြီယံဘၣ်. အဝဲအါတက့ၢ်လၢအဝဲထီၣ်မံဝဲဒၣ်လၢသ့ၣ်ခံယံလီၤနီၤ. ဒီးတုၤမ့ၢ်လၢဖးကစၢၢ်န့ၣ်ဒုဒီး ထီၣ်မံဝဲဒၣ်လၢသ့ၣ်ခံတဘျီဒု ဖဲလီၤဒုဒီး အတၢ်န့ၣ်ဒု တၢ်ဟဲမၤစံၣ်ဟဲမၤစိးဝဲအီၤနီတမံၤမံၤယံဘၣ်နၤဧၢ. တၢ်ဟဲမၤစံၣ်မၤစိးအီၤနီတမံၤမံၤဘၣ်တဘျီဒု ဖဲလီၤဒုဒီး ဖးကစၢၢ်န့ၣ်ဒုဒီး မုၢ်မ့ၢ်ဝါလီၤဒု ဖးကစၢၢ်န့ၣ် စဲးလဲၤဝဲဒၣ်လၢပှၢ်လၢ်ကျါန့ၣ်နီၤ. အဝဲလဲၤ လဲၤမ့ၢ်လဲၤ လဲၤမ့ၢ်လဲၤ လဲၤလဲၤလဲၤလီၤဒီး အဝဲတိညီဝဲဒၣ်လၢ ဖုယံာ်သံးတပၤနၤဧၢ. ဖုယံာ်သံးတပၤန့ၣ် တၢ်တဲအပိၢ်န့ၣ် အဝဲအိၣ်ဒီးလၢပှၢ်အီၤယဲလီၤနၤ, ဘၣ်ဒီးအဝဲလဲၤစံးတယါဒီး ကဘၣ်အိၣ်ဝဲဖးယံာ်ဖိယဲလံဧါသၢ. ဒီးဖဲလီၤဒုဒီး အဝဲတိဝဲဒၣ်လၢဖုယံာ်သံးတပၤလီၤဒီး ထံၣ်ဝဲတရီးတဖျၢၣ်ဒီး အဝဲလဲၤတိဝဲဖုယံာ်သံးတပၤန့ၣ်သုနီၤ. ဒီးဖဲလီၤဒုဒီး အဝဲလဲၤတရီးခီၣ်ထံးလီၤဒီး အဝဲလဲၤကိးဒၣ် ဝ့ၢ်ဖုယံာ်သံး, ဝ့ၢ်ဖုယံာ်သံး, ပှၤဖဲလီၤဒုဒီး ပှၤဟဲလီၤကွၢ်ဝဲဒၣ်အမဲာ်လၢဖုယံာ်သံးဒ်သိး အသးပှၢ်ဖးဒိၣ်လံမ့ၢ်နီၤ. တဘျီဒီး ဖဲလီၤဖုယံာ်သံးန့ၣ် အတၢ်တဲဘၣ်န့ၣ်နီၤ, ဒီးတၢ်လံၤဖိ နကလဲၤနကက့ၤဖဲလဲၣ်. အိ တဲဒၣ် ဖုဧၢ သးဝဲဒၣ်ဒီး သးဟးဒံးလီၤ တဲဝဲ, သးဟးဟးဒီးတဲဝဲ သးကဟးမၤခုၣ်လီၤက့ၤပှၢ်သ့ၣ်တဖၣ်န့ၣ်သုနီၤ. ပှၢ်ဖဲလီၤဒီးဖုယံာ်သံးန့ၣ်ဒီး အတၢ်ကိးထီၣ်က့ၤအီၤက့လီၤနၤ. အတၢ်တဲအီၤတၢ်လံၤဖိ, မ့ၢ်ကဲန့ၣ်တခီဒီး နမ့ၢ်ဟးမၤခုၣ်လီၤက့ၤပှၢ်ဖိကစၢၢ်ဖိတၢ်ကြီဖိသ့ၣ်တဖၣ်တခီဒီး တၢ်လၢတဂ့ၤတဝါသ့ၣ်တဖၣ်န့ၣ် မ့ၢ်ဟးမၤခုၣ်လီၤကဘၣ်လီၤတခီဒီး ဟဲထီၣ်ဆိလၢဖုအိၣ်တထံၣ်, ဖုကဟ့ၣ်ဒုးနၤတၢ်ဂ့ၤတၢ်ဝါတက့ၢ်နီၤ. အဃိန့ၣ်ဒုဒီး တုၤမ့ၢ်လၢ ဖးကစၢၢ်န့ၣ်ဒု ဖုယံာ်သံးတဲအီၤဒ်န့ၣ်လီၤဒီး ဖးကစၢၢ်န့ၣ် လဲၤထီၣ်ဝဲဒၣ်လၢဖုယံာ်သံးအတရီပူၤက့လီၤနီၤ. လဲၤထီၣ်ဝဲဒၣ်ဖုယံာ်သံးတရီပူၤတဘျီဒီး ဖဲလီၤဒုဒီး ယကပာ်ပတုာ်ညီတုၤဖဲဖဲအံၤက့လီၤနီၤ. အဃိန့ၣ်ဒုဒီး ဒိကနၣ်သကိးဒီးလၢနီၣ်ဂံၢ်ခံတကုာ်နီၤ. နီၣ်ဂံၢ်ခံတကုာ်န့ၣ်ဒုဒီး မ့ၢ်ဖုယံၤသ့းကဟ့ၣ်ဒုးအီၤတၢ်ကူၣ်ဘၣ်ကူၣ်သ့ဒ်လဲၣ်န့ၣ်ဒုဒီး ပခိးဒိကနၣ်သကိးဝဲတထံၣ်နီၤ. ခါအံၤဒုဒီး နီၣ်ဂံၢ်တၢတကုာ်ဒုဒီး ကပာ်ပတုာ်ဖဲအံၤလီၤနီၤ. အဃိနီၣ်ဂံၢ်တၢတကုာ်န့ၣ်ဒုဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီးဝံသးစူၤနီၤ. အဃိဒီပုၢ်ဝဲၢ်မုၢ်အဖါတံၢ်ဝဲဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.